ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲလီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီကဒီးတဂီၤအဃိန့ၣ်ဒီး, တၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသးဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤ လၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးလီၤ. မုၢ်တဂီၤညါအံၤန့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဖးဒိၣ်လီၤ. ပပၢၤထီၣ်ဘၣ်ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢဂီၤထၢၣ်သၢဆၢကတီၢ်, ဒီးပဟဲဒီးသုးဘူးဃီဘၣ်ပသးလၢကစၢ်တၢ်လုၢ်လီၢ်စီဆှံပူၤဒ်အံၤ, အဃိန့ၣ်ဒီး မုၢ်တဂီၤညါအံၤ မ့ၢ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤလၢကစၢ်ယွၤဟ့ၣ်ပှၤ, ဒီးပစံးဘျုးဘၣ်စ့ၢ်ကီးဒ် ပှၤလၢခံန့ၢ်ပှၤတၢ်ဆၢကတီၢ်, ဒီးယွၤပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢဘူၣ်သကိးဘါသကိးလၢတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, ပဒီပုၢ်ဝဲၢ်မိၢ်ပၢ်ဖံဖုသရၣ်သမါသ့ၣ်တဖၣ် လၢဘူၣ်သကိးဘါသကိးယၤလၢကလံၤကျါ တဂၤဒီးကိးဒံနီၢ်ဂၤဒဲး မုၢ်တဂီၤညါအံၤ ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကျဲၤလၢပတၢ်ဘူၣ်တၢ်ဘါအဆၢကတီၢ် ဆိန့ၣ်ယကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. လံာ်ထါစံးထီၣ်ပတြၢၤ 28 အဆၢဖိ, လံာ် 1 မိၤၡ့ အဆၢဒိၣ် 28 အဆၢဖိ 17 တၢ်အလီၢ်တပူၤအံၤ မ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤ တမ့ၢ်ဘၣ်တၢ်ဂၤဘၣ်, မ့ၢ်ယွၤအဟံၣ်, ဒီးအဝဲအံၤ မ့ၢ်မူခိၣ်အပဲတြီလီၤ. ပဃ့ဘါထုကဖၣ်ကွဲမုာ်ယွၤ. ပၢ်သးဘိစီဆှံယွၤဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤလီၤ. အဘူးကတၢၢ်မုၢ်နၤဒီတနၤညါ နပုၢ်မံပှၤ, ပမံဘၣ်ဝဲဒၣ်မုာ်မုာ်ခုၣ်ခုၣ်, ပပၢၤထီၣ်ဘၣ်ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ, ပှဲၤဒီးတၢ်သူၣ်ခုသးခုလၢပှဲၤလၢကစၢ်ယွၤဟ့ၣ်ပှၤမုၢ်ဂီၤဃံလၤအသီတနံၤအဃိန့ၣ်ဒီးတၢ်ဘျုးလီၤ. ယွၤပှၤဂီၢ်မုၢ်တနီၤဒီတနံၤညါ ကစၢ်ယွၤတၢ်ဆှၢခီဖျိအီၤ, လဲၤခီဖျိဘၣ်ဂ့ၤဂ့ၤဘၣ်တုၤလီၤလၢဟါဆၢကတီၢ်, ဒီးအိၣ်က့ၤဒီးတၢ်စံးဘျုးစံးဖှိၣ်ဘူၣ်သကိးဘါသကိးယွၤစ့ၢ်ကီးအိၣ်န့ၣ်လီၤ. တဂၤလၢပလီၢ်ပကျဲပသနၢၣ်ဒၣ်ဝဲကစၢ်ယွၤဧၢ, နစိာ်ဆှၢပှၤ တုၤလၢဆၢကတီၢ်ဒီးနၣ်ရံၣ်ခဲအံၤအဃိန့ၣ်ဒီး ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မးလီၤ. ပဒိးအးလီၤက့ၤစ့ၢ်ကီးပတၢ်ဘူၣ်တၢ်ဘါတကတီၢ်ညါအံၤလၢနခီၣ်ထံးမဲာ်ညါန့ၣ်လီၤ. မုၢ်တဂီၤညါအံၤ နကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤ ကဟဲစိာ်န့ၢ်က့ၤပှၤသးအဂံၢ်ဘါ, ကဟဲစိာ်န့ၢ်က့ၤပှၤတၢ်သူၣ်ခုသးခု တၢ်သူၣ်မံသးမုာ်ကသ့အီၤ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒိၣ်ကတၢၢ် ဆိၣ်ဂ့ၤက့ၤကစၢ်အဖိခွါပသရၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါတၢ်မ့ၢ်တၢ်တီ နကဆိၣ်ဂ့ၤအီၤ, နကဖှူအီၤလၢနသးမုာ်စီဆှံ ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်ထုကဖၣ်တၢ်သူၣ်ဝံၣ်သးဆၢတမံၤလၢ်လၢ်လၢမုၢ်တဂီၤညါအံၤ ကဘၣ်တၢ်တီကရိၣ်မဲပှၤလၢသူၣ်ဘီၣ်သးစၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လုၢ်မူစီဆှံလၢဘၣ်ကစၢ်သးဒီးထုးထီၣ်ဘၣ်လၢကစၢ်ခီၣ်ထံးမဲာ်ညါကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤတၢ်မၤစၢၤလီၤ. စဲးဖီကဟၣ်တၢ်ပီးတၢ်လီမ့ၣ်အူဖးဆါ လၢတၢ်ကသူအီၤဆှၢအီၤသ့ၣ်တဖၣ်စ့ၢ်ကီး ကလဲၤသးဂ့ၤဂ့ၤဘၣ်ဘၣ် စးလၢပတၢ်ဘူၣ်တၢ်ဘါခီၣ်ထံး ဒီးတလၢဝံၤတစုကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ယွၤအပှၤဂီၢ်မုၢ်သ့ၣ်တဖၣ် တဂၤဒီးကိးဒံနီၢ်ဂၤဒဲးလၢဘူၣ်သကိးဘါသကိးယွၤလၢ ကလံၤကျါခဲလၢာ်ခဲဆ့အိၣ်လၢတၢ်လီၢ်အါပူၤအါတီၤ လၢထံလီၢ်ကီၢ်ပူၤ လၢခုဂၤဝ့ၢ်ဂၤ ထံဆၢကီၢ်ဆၢ ကစၢၢ်ကျိကျါ ဘံလးပၢၤထံးခဲလၢာ် နကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်တဂၤလၢလီၢ်ကျဲသနၢၣ်ဒၣ်ဝဲ အဝဲသ့ၣ်တဖၣ်အတၢ်သူၣ်ဘၣ်ဃီသးလၢကစၢ်ခီၣ်ထံးမဲာ်ညါန့ၣ်ဒီး စးလၢခီၣ်ထံးဒီး တၢ်ဟဲဒီးတၢ်က့ၤန့ၣ် ကမ့ၢ်တၢ်လၢအလီၤဆီ ကပှဲၤက့ၤဒီးတၢ်သူၣ်ခုသးခု တၢ်သူၣ်မံသးမုာ်လၢနၢ်ဟူဘၣ်ကစၢ်ကလုၢ်ကထါအံၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်ညါအံၤ တၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ဟဲလၢအဒီးပှၤ ဆိၣ်ဂ့ၤဒီးမၤစၢၤပှၤ ပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပၢ်စီဆှံကစၢ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်လီၤ. မုၢ်တဂီၤညါအံၤန့ၣ် ထါသးဝံၣ်နီၣ်ဂံၢ်ကမ့ၢ်ဝဲဒၣ် 349, ထါသးဝံၣ်နီၣ်ဂံၢ် ကတုၤဝဲဒၣ်လၢ 349 ပၢ်သ့ၣ်တၢ်နာ် ဝဲဒၣ်သၢဆၢ. ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ပသ့တၢ်နာ်လၢအိၣ်မူဒံး, မ့ၢ်အုၣ်ဒီးနၤ တမၤဟးဂီၤ, ဖဲနၤပကွၢ်တၢ်နာ်အအံၤ, ကဲထီၣ်တၢ်ဂဲၤပသးနီၢ်နီၢ်, ပသ့တၢ်နာ် တၢ်နာ်စီဆှံ ကအဲၣ်ဒိးနၤ တုၤလၢပသံ တၢ်ကီတၢ်ခဲ မၤအီၣ်နာ်က့ အသးတဒ့ နီၢ်နီၢ်တစဲး ဒ်နတၢ်နာ်အဂီၢ်ပာ်သံ အဖိမ့ၢ်သံ ကမုၢ်နၤလဲၣ်, ပသ့တၢ်နာ် တၢ်နာ်စီဆှံ ကအဲၣ်ဒိးနၤ တုၤလၢပသံ ပသ့တၢ်နာ် မ်တၢ်အဲၣ်ဒိး ကပှဲၤပသး လၢပှၤကိးဂၤ ဂ့ၤ ဒီးတၢ်ကတိၤ ဒုးပှၤပှၤဂၤ လၢပတၢ်နာ်, ပသ့တၢ်နာ် တၢ်နာ်စီဆှံ ကအဲၣ်ဒိးနၤ တုၤလၢပသံ စံးဘျုးဘၣ်က့ၤ ယွၤပှၤဂီၢ်မုၢ် ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ် လၢထါသးဝံၣ်တုၤဃုာ်ဒီးအဖိမုၣ် လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ကဖးထီၣ်လံာ်စီဆှံတတီၤ မုၢ်တဂီၤညါအံၤ ပသရၣ်လၢက့ၤခီအံၤဒီး ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. မ့ၢ်ဝဲဒၣ် လံာ်စီဆှံတတီၤလၢမုၢ်တဂီၤညါအံၤ ပသရၣ်အနီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်န့ၣ်လီၤ. ခဲအံၤပကျဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါ အဃိန့ၣ်ဒီးမုၢ်တဂီၤညါအံၤ ပှၤလၢက့ၤခီအံၤဒီးပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်စၢၤစံအနီၢ်ကစၢ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်စုပူၤလၢလၢပှဲၤပှဲၤန့ၣ်လီၤ. မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်ထီၣ်အါ ဘၣ်လၢ်ယွၤအပှၤဂီၢ်မုၢ် ပှၤစီဆှံကိးဂၤဒဲး ထူးထူးတီၤတီၤန့ၣ်တက့ၢ်. Merry Christmas to you all. တၢ်ဘျုးလီၤ သးခုဒိၣ်မး ပအိၣ်ဘၣ်လၢ 2024 ပတုၤဃီၤလၢလါ 12 လါ ဒ်အမ့ၢ်ပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါ ဒ်ဘၣ်တၢ်ပာ်ပနီၣ်န့ၢ်ပှၤအသိး, ဒီးပသးခုဒိၣ်မးအဂ့ၢ်ဒ်လဲၣ်, မ့ၢ်ဝဲဒၣ်ယွၤအတၢ်အဲၣ်ဒိၣ်ဝဲဒၣ်လၢပဂီၢ်အဃိလီၤ. ပှၤကိးဂၤဒဲးဆၢအိၣ်မူဘၣ် ဘၣ်ဆၣ် သးသမူဘၣ်လီၤမၢ်ဝဲဒၣ်အိၣ်ဝဲအါမးလၢတၢ်ဂ့ၢ်အါမံၤအဃိ, ပဝဲသ့ၣ်တဖၣ် ပအိၣ်မူဘၣ်ဒ်အဝဲမ့ၢ်ယွၤအတၢ်ဆိၣ်ဂ့ၤ မဟါခါပဟဲတၢ်မၤဘူၣ်တၢ်ဘါဝံၤဒီး ပပုၢ်သရၣ်ဖီကဘူၣ်မ့ၢ်ဂ့ၤ, ပုၢ်သရၣ်လါဒိၣ်သ့ၣ်တဖၣ် တဲသကိးဝဲဒၣ် ဒီးတဂီၤအံၤမတၤဘၣ်ဟ့ၣ်တၢ်ကစီၣ်လဲၣ်. ဘၣ်တဲဒၣ်ပှၤသးစၢ်နဲၣ်တၢ်န့ၣ် သးစၢ်တၢ်ဖိသရၣ်တဲတ့ၢ်ဝဲ, အိၣ်လၢသရၣ်ကျိာ်ဝါဒီးသရၣ်စၢ်စံၣ်အစုပူၤ ဒီးမၤတနွံဘၣ်သရၣ်ကျိာ်ဝါန့ၣ်, ဆိုတော့တနွံက့ၤဘၣ်ယလဲၤ, ယဲယတပာ်သးတၢ်နီတမံၤ, ယဆိကမိၣ်လၢမ့ၢ်မၢတ့ၢ်သရၣ်ဖီကဘူၣ်ဧါ, တတဲဘၣ်တၢ်နီတမံၤ ဆိုတော့ ပ ဘီတမံၤဖီခိၣ်ဘိတဲဒၣ်တၢ်န့ၣ် ပှၤဟ့ၣ်ကၤသးမူဒါလၢမုၢ်သၢနံၤ ယဆိကမိၣ်လၢမနုၤန့ၣ်ကအိၣ်ဒီးနၤလီၤ. ဘၣ်ဆၣ်သနာ်က့လၢ ဒိးန့ၢ်ဘၣ်တၢ်ခွဲးယာ်လၢကဘၣ်ဟ့ၣ်ခီဟ့ၣ်နီၤယွၤကလုၢ်ကထါအဃိဒီး ယက့ၤအိၣ်ကတဲာ်ကတီၤသး, ယက့ၤ ယဃုဖးလံာ်ဖးလဲၢ်အိၣ်ကတဲာ်ကတီၤသးဝံၤဒီး ယခိၣ်ဃံဖျၢၣ်န့ၣ်ဆါထီၣ်, ခိၣ်ဃံဖျၢၣ်န့ၣ် အဆါညါခဲခဲမ့ၢ်အဘၣ်မနီတသ့ၣ်ညါ, ဆါထီၣ်ဘီ ဒီးယဒွးလီၤမ့ၢ်ဆါလီၤထဲဒ်တဘၣ်နီတမံၤလီၤ. ယမံပၢၢ်ထီၣ် 2 နၣ်ရံၣ်တခီဖဲန့ၣ်ဘီ, မၤတဃီၤလၢ ယဆၢထၢၣ်အီကသံၣ်ဝံၤ ယကိးထၢၣ်ယဝဲၢ်မုၣ်, တၢ်ခါယမ့ၢ်တဆဲးကသံၣ်ဒ်တမ့ၢ်လၢတဂီၤညါ ယဟဲထီၣ်ကကဲလၢၤဘၣ် ယတီဘၣ် ဝံၤတကံယစဲးဃာ်ပသံအီၤလၢထၢကူအခီခးမးမးနာ်က့တန့ၢ်, စပီညါတဃု ယဝဲၢ်မ့ၢ်အဂၢၢ်ထၢၣ်ဘၣ်ထီၣ်လၢတဲဆဲးန့ၢ်အကသံၣ်တဖျၢၣ်, ယဆဲးလီၤကသံၣ်တဖျၢၣ်ဒီး ယက့ၤမံဘၣ်ယသးမီကူဘီ, ယဖုသ့ၣ်နီၣ်ထီၣ်က့ၤဒီး မတၤတကစၢ်ယွၤဟ့ၣ်ကဒီးပှၤတၢ်ဂံၢ်တၢ်ဘါ, အမနုၤလဲၣ်န့ၣ် တနံၤန့ၣ် တၢ်ရဲၣ်တၢ်ကျဲၤအိၣ်ဝဲအါမး လၢတၢ်ပာ်လီၤဒဲဟီၣ်ခိၣ်မ့ၢ်ဂ့ၤ တၢ်သ့ၣ်နီၣ်တၢ်ဘူၣ်တၢ်ဘါဒီးတၢ်ကွဲဘူၣ်ကွဲဘါအိၣ်ဝဲ, အဃိန့ၣ် ဝံၤလီၤဒ်စံးတပ့ၤဘၣ်, ဘၣ်ဆဲးဒီးဘၣ်ဆဲးလီၤ. ကစၢ်ယွၤအဘျုးအဖှိၣ်လီၤ. တဂီၤအံၤအိၣ်ဆူၣ်အိၣ်ချ့ စံးဘျုးကစၢ်ယွၤဒိၣ်မးလီၤ. တဂီၤအံၤ တၢ်ဂ့ၢ်ဘၣ်ဃးဒီးလံာ်စီဆှံတတီၤအံၤဒ်န့ၣ်ဒီး ပထံၣ်ဘၣ်ဝဲဒၣ် ကိးလါ ကိးနံၤဒဲးလီၤ. မ့ၢ်ဘၣ်ဃးလၢလါ December 1 သီဒီးတုၤလၢ လါ December အသီ 30 န့ၣ်ဒီး ပအိၣ်ဒီးတၢ်ဟ့ၣ်ခီဟ့ၣ်နီၤလၢမ့ၢ်ဝဲဒၣ် ကစၢ်ယွၤကလုၢ်ကထါလၢမ့ၢ်ဝဲဒၣ် ခရံာ်အိၣ်ဖျဲၣ်အဂ့ၢ်သ့ၣ်တဖၣ် ဒီးတဂီၤညါအံၤန့ၣ် လံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် ပရူးအီၤဘၣ်ကိးဂၤဒဲးလီၤ. သနာ်က့လၢလံာ်စီဆှံတဆၢအံၤအဖီခိၣ်န့ၣ် ပထံၣ်ဘၣ်ဝဲဒၣ် တၢ်ဂ့ၢ်လၢမ့ၢ်ဝဲဒၣ် တၢ်ဂ့ၢ်ခံမံၤ ကစၢ်ယွၤအပိုင်း ဒီးပဝဲသ့ၣ်တဖၣ်ပပိုင်း ကစၢ်ယွၤအတၢ်ဟ့ၣ်လၢပဂီၢ်ဒီး ပဝဲသ့ၣ်တဖၣ်ပတၢ်ဟ့ၣ်ဆၢက့ၤကစၢ်ယွၤ ပထံၣ်ဘၣ်လၢကစၢ်ယွၤန့ၣ် အဝဲဒၣ်လၢတၢ်အဲၣ်ဘၣ်ပှၤနီၢ်နီၢ်အပူၤန့ၣ် ဟဲဒီး ဟံးန့ၢ်ဝဲဒၣ်ဟီၣ်ခိၣ်ဖိအက့ၢ်အဂီၤ, ဟံးန့ၢ်က့ၤဝဲဖိအလီၢ် လၢတၢ်အဲၣ်ဘၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဒီးအဝဲဒၣ်လိၣ်ဘၣ်က့ၤဝဲလၢပကဟ့ၣ်ဆၢက့ၤတၢ်နာ်လီၤ. တၢ်နာ် ပမ့ၢ်နာ်အီၤန့ၣ် ပကန့ၢ်ဝဲဒၣ် တၢ်မူအထူအယိာ်လီၤ. ဒီးယွၤအတၢ်အဲၣ်ဝဲအံၤန့ၣ် လီၤလးဝဲဒၣ်ဒိၣ်မးလၢပဂီၢ်လီၤ. အဃိတဂီၤအံၤတၢ်ဂ့ၢ်လၢယပာ်လီၤဒ်မ့ၢ်ဝဲဒၣ် ဘၣ်မနုၤယွၤအဲၣ်ပှၤလဲၣ်. ပကွၢ်လီၤပသးပဆိကမိၣ်လၢပဒိၣ်တၢ်ဂ့ၤ, ပဒိၣ်တၢ်ဂ့ၤပလီၢ်အဲၣ်လီၤကွံ အဝဲအံၤလၢပပိုင်း, လီၢ်အဲၣ်လီၤကွံ နာ်က့ပလီၢ်အဲၣ်စ့ၢ်ကီး, ကစၢ်ယွၤအစုတၢ်ဘၣ်တ့အဃိသတးန့ၣ် ပလီၢ်အဲၣ်, ပှၤမ့ၢ်တဲပှၤလၢပဒိၣ်တၢ်တဂ့ၤဘၣ်န့ၣ် ဘၣ်သးတမုာ်ဘၣ်. ယမ့ၢ်ဟးန့ၣ် ယလဲၤလီၤတၢ်သိၣ်လိလၢ ဝ့ၢ်စွဲ မ်အညါတဂၤတဲသရၣ်ဖိတဲ, ယကဟ့ၣ်နၤထါဖိတယုၢ်, တဲဒ်အံၤ ပှၤမ့ၢ်တဲနၤလၢနညၣ်သူန့ၣ်, သူသူဟးလၢဝါဝါကျါ သူသူဖျါဆဲးန့ၢ်ပှၤဂၤ, မ်လၢယဖိသၣ်ခါန့ၣ်, ယဝဲၢ်အပၢ်, ယဖးအပၢ်န့ၣ် အဝဲတဲဒၣ်, ကလီၤသူအိၣ်တဂၤ ကွၢ်အီၣ်တၢ်ဘီန့ၣ်, ပှၤတဲအ့ၣ် ကလီၤသူဟီ နသူပံၤသူပာ် နကွၢ်ပသံတၢ်ဖျိလၢတီၢ်တလ့လီၤ နသးအီၣ်ဘၣ်ဒ်လဲၣ်. အဝဲအထါဖိတယုၢ်တဲဒၣ်, မိၢ်စၢၤဟဲလၢဘိင်္ဂလာ ပၢ်စၢၤဟဲလၢဘိင်္ဂလာ, ယညၣ်မ့ၢ်သူဒံးကီၤလၤ ဝံသးစူၤအဲၣ်ဒံးအီၤယၤ, ကီၢ်စဲၣ်မၤကျါသိးစီ, ဆိကမိၣ်ဝဲလၢကလီၤသူတနၢ်ပၢၢ်ပှၤကညီကျိာ်, တၢ်လၢယအဲၣ်ဒိးတဲန့ၣ် အသူမ့ၢ်ဂ့ၤ အဝါမ့ၢ်ဂ့ၤ ပဒ်လဲၣ်ဒ်လဲၣ်န့ၣ် ယွၤအတၢ်အဲၣ်န့ၣ် တခီတၢၢ်လၢပဂီၢ်, ပဘၣ်မနုၤလၢကစၢ်ယွၤတဂၤဘၣ်အဲၣ်ပှၤထဲအံၤလဲၣ်. ပကဆိကမိၣ်သကိးတၢ်ဂ့ၢ်သ့ၣ်တဖၣ်, တၢတမံၤ, ခီဖျိတ့ပှၤလၢအစုဒီး ဒ်အက့ၢ်အဂီၤဒၣ်ဝဲအသိး, သူ့ရဲ့ လက်အားဖြင့် ဖန်ဆင်းတယ် ပြီးတော့ ပုံသဏ္ဍာန်တော်နဲ့အညီ ဆိုတော့ ကစၢ်ယွၤဘၣ်မနုၤဘၣ်အဲၣ်ပှၤထဲအံၤလဲၣ်န့ၣ် မ့ၢ်လၢအတ့ပှၤလၢအစု, ဒီးတ့ပှၤဒ်အက့ၢ်အဂီၤအသိး, ဆိုတော့ ပနီၢ်ခိအဝဲအံၤန့ၣ် ပှၤကူၣ်ဘၣ်ကူၣ်သ့တနီၤတဲဒ်လဲၣ်, ပှၤကညီန့ၣ်ဟဲလီၤစၢၤလီၤသွဲၣ်လၢတၢ်အုၣ် မဖြစ်နိုင်တဲ့အရာ ဆိုတော့ ကစၢ်ယွၤကလုၢ်ကထါဒ်ပာ်ဖျါဝဲလၢပဝဲပှၤသ့ၣ်တဖၣ်န့ၣ် ပဝဲပှၤကညီန့ၣ် ပမ့ၢ်တၢ်ဘၣ်တ့အထီကတၢၢ်, ဘၣ်မနုၤလဲၣ်န့ၣ် ပမ့ၢ်ကွၢ်လံာ် 1 မိၤၡ့န့ၣ် ပထံၣ်ဘၣ်ဝဲဒၣ် ကစၢ်ယွၤတ့လီၤတၢ်သ့ၣ်တဖၣ်ခဲလၢာ်န့ၣ် အိၣ်ဒၣ်လၢအကလုၢ်လီၤ. မ်တၢ်ကပီၤကဲထီၣ် တၢ်ကပီၤကဲထီၣ်, မ်ထံပာ်ဖှိၣ်အသး ပီၣ်လဲၣ်ကဲထီၣ် ဟီၣ်ခိၣ်ကဲထီၣ် အိၣ်ဒၣ်ထဲအကလုၢ်လီၤ. သနာ်က့ဒီး တုၤလၢပှၤကညီန့ၣ် ပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 1 အဆၢဖိ 26 ဒီး 27 န့ၣ်တဲလဲၣ်, ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၢ်ဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်ဧိၤညၣ်ဧိၤ လၢပီၣ်လဲၣ်ပူၤ, ဒီးထိၣ်ဧိၤလံာ်ဧိၤလၢတၢ်ဖးဖီ, ဒီးဆၣ်ဧိၤကီၢ်ဧိၤ, ဒီးဟီၣ်ခိၣ်ဒီဘ့ၣ်ညါ, ဒီးကယဲၢ်တၢ်အစွါအစွဲလၢ အစွါလၢဟီၣ်ခိၣ်ချၢတက့ၢ်. ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိး, တ့လီၤဝဲလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ် တ့လီၤဝဲလီၤ. ကစၢ်ယွၤတ့ပှၤဒ်အက့ၢ်အဂီၤ, တ့ပှၤလၢအစု, ပမ့မ့ၢ်နာ်က့ဟီၣ်ခိၣ်အကမူၣ်နာ်က့န့ၣ်ဒီး, ပသ့ၣ်ညါလၢကစၢ်ယွၤ လၢပဘါအီၤတဂၤအံၤန့ၣ် အဲၣ်ပှၤဒိၣ်မး. ဘၣ်မနုၤအဃိသတးလၢအဲၣ်ပှၤလဲၣ်န့ၣ်, ခီဖျိလၢအတ့ပှၤလၢအစုဒၣ်ဝဲလီၤ. အဃိဒီး ကစၢ်ယွၤအတၢ်အဲၣ်ဝဲ ပကဝဲသ့ၣ်တဖၣ်စ့ၢ်ကီးန့ၣ်, တၢ်လၢပမၤအီၤတခါ, တၢ်လၢပမၤအီၤတခါ, ပဒုးကဲထီၣ်အီၤတခါ, ပှၤမ့ၢ်မၤဟးဂီၤပတၢ်န့ၣ်, ပသးကမၤအသးဒ်လဲၣ်. ခဲအံၤစိၤဟံၣ်ဖိဃီဖိတနီၤန့ၣ်, ဘၣ်လဲၤခီဖျိဒၣ်ဒီးတၢ်မနုၤလဲၣ်န့ၣ်, မီၤစိရိၤတဖုအံၤ မၤဟးဂီၤအဟံၣ်အဃီ, မၤဟးဂီၤဝဲဒၣ် အတၢ်ဘါယွၤသရိာ်, ဖဲလၢပလဲၤ campaign လၢကစၢၢ်ခိၣ်အခါန့ၣ် ပလဲၤထံၣ်ဝဲဒၣ်တၢ်လီၢ်ဖိတခါ, လၢမီၤစိရိၤတဖုလဲၤထီၣ်ဒီးမၤဟးဂီၤဝဲဒၣ်ကၠိဘါယွၤ, ဒီးမ့ၢ်တဲအတၢ်တဂ့ၤတဘၣ်န့ၣ် ပာ်ဝဲဒၣ်လၢ ယဟါလီၤလံာ်စီဆှံအလိၤဘၣ်နီၤ, အဝဲတၢ်သ့ၣ်တဖၣ်န့ၣ်အိၣ်ဝဲဒၣ် အိၣ်လၢပမဲာ်ချံဖိတဟါမၢ်ဒံးဘၣ်, ဒၢလွဲန့ၣ် မၤဟးဂီၤဝဲဒၣ်, မၤသ့ၣ်ဖးဝဲဒၣ်, ဘၣ်မၤဝဲဒၣ်လၢတၢ်တဂ့ၤတဘၣ်အလီၢ်, တၢ်သ့ၣ်တဖၣ်အံၤန့ၣ် မ့ၢ်တဲဒီး တၢ်သူၣ်ထီၣ်သ့ၣ်တဖၣ်အံၤမ့ၢ်ဒၣ်ပှၤကညီမၤလီၤ. သနာ်က့ခီဖျိပှၤကညီမၤဟးဂီၤက့ၤအီၤန့ၣ် ပှၤကညီအသးဘၣ်ဒိ မ့မ့ၢ်ပနီၢ်ခိဝဲအံၤ လၢကစၢ်ယွၤတ့အီၤဒ်အက့ၢ်အဂီၤန့ၣ် မ့ၢ်ပပာ်စီဆှံအီၤလၢကစၢ်ယွၤအဂီၢ်ကစီဒီဧါ. ကစၢ်ယွၤန့ၣ်အဲၣ်ပသ့ဝဲဒၣ်နီၢ်ခိဝဲ, ခီဖျိဒီးတ့ဝဲဒ်အက့ၢ်အဂီၤအဃိန့ၣ် ဘၣ်ဟဲလီၤဒီးတူၢ်တၢ်လၢပဂီၢ်, ဘၣ်ယိၣ်ဝဲလၢပနီၢ်ခိအံၤန့ၣ် ကဟးဂီၤ, ဘၣ်ဆၣ်သနာ်က့ပဝဲသ့ၣ်တဖၣ် ပမၤဟးဂီၤပနီၢ်ခိဝဲအံၤ, မုၢ်မဆါတနံၤပထံၣ်သးစၢ်သ့ၣ်တဖၣ် ဆဲးကံၣ်ဃ့ပသ့သး, ယဆိကမိၣ် နဘၣ်ဟ့ၣ်တိၢ်လံ, နဘၣ်ခီၣ်ဆါဒံးနဘ့ၣ်ဒံး, ဘၣ်ဂၤတမံၤန့ၣ် မ့ၢ်တကဲထီၣ်လၢတၢ်ဘျုး, တကဲထီၣ်တၢ်ဘျုးတၢ်ဖှိၣ် ကဲထီၣ်က့ၤ တၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိးခိၣ်သူ, ခိၣ်သူဒီးအိၣ်ဒီးသူတမ့ၢ်ဘၣ် ဟးကွၢ်လိပှၤကလုာ်အဂၤ, သူသူလ့ၣ် ဘီဘီလ့ၣ် လၢ်လၢ်လ့ၣ်, အိၣ်ဖျိလၢပှၤမၤတၢ်သးခုကစီၣ်အကျါ ခိၣ်သူဘီအိၣ်ဘှီ ဂီၤအိၣ်ဘှီ, အဝဲန့ၣ် မ့ၢ်ဒီးတဲသိး ကစၢ်ယွၤန့ၣ်တ့ဝဲဒ်အက့ၢ်အဂီၤ, ကစၢ်ယွၤန့ၣ်တ့ပှၤဒ်အက့ၢ်အဂီၤန့ၣ် စးထီၣ်လၢပခီၣ်ဒီးဖျိလၢပခိၣ်သူခဲလၢာ်န့ၣ် ယွၤသ့ၣ်ညါ, အဃိန့ၣ် ယွၤန့ၣ်အဲၣ်ဝဲဒၣ်, တဲဒၣ်ဖိသၣ်အိၣ်တဂၤ, ဖိသၣ်တဂၤန့ၣ် အဝဲတ့ဝဲဒၣ် ကဘီဖိတဘ့ၣ်, တ့ဝဲဒၣ်ကဘီဖိတဘ့ၣ်, ဒီးအဝဲဒၣ်တနံၤန့ၣ် လဲၤဂဲၤဝဲလၢပီၣ်လဲၣ်ကနံၤ, ဒီး အဝဲဒၣ်ဆှၢဝဲဒၣ်ကဘီဖိတဘ့ၣ်လၢပျံၤဒီးပာ်လီၤဝဲဒၣ်လၢထံကျါဒီးထံၣ်ဝဲဒၣ်ကဘီဖိတဘ့ၣ်န့ၣ် လၢာ်ပှီဖိဟူစိာ်ဒီးအိၣ်လၢထံဖီခိၣ်, အိၣ်သးမုာ်သးမံပသ့ၣ်လီၤ. ဒီးလၢတၢ်တဆိကမိၣ်ပာ်သး ဖဲလၢအဝဲကွၢ်ဝဲဒၣ်အကဘီဖိတဘ့ၣ်အံၤ အိၣ်လၢထံဖံးခိၣ်ဒီး လၢာ်ပှီဖိဟဲဒီးအတၢ်ဟူဒီးကွၢ်ဝဲသူၣ်မံသးမုာ်သးခုဝဲအကတီၢ်န့ၣ် တၢ်သီၣ်ထီၣ်ဖးဒိၣ်တဘီ, ဘီန့ၣ်အပၢ်န့ၣ် ကွၢ်ဝဲဒၣ်ဒီးထံၣ်ဝဲဒၣ်လၢ မ့ၣ်အူအီၣ်ဝဲဒၣ်မံပၠးတၢ်အံၤ, အဃိန့ၣ် အဝဲ လဲၤဃ့ၢ်ဆံးထီၣ်ဝဲဒၣ်အဖိခွါ, ဃ့ၢ်စိာ်ဝဲအဖိခွါလီၤန့ၣ် အဝဲန့ၣ်ဟီၣ်လီၤ, ဟီၣ်ပသ့ဘၣ်န့ၣ်လဲၣ်န့ၣ် အကဘီဖိလၢအအဲၣ်ဝဲလၢအတ့ဝဲလၢအစုဖိတဘ့ၣ်အံၤန့ၣ် အိၣ်တ့ၢ်လၢထံဖံးခိၣ်, အဝဲဟီၣ်ဝဲလီၤ, ဟဲက့ၤန့ၣ်အသးတမုာ်ဘၣ် အပၢ်မၤမုာ်နာ်က့ ဖဲတသီခံသီန့ၣ် ဘၣ်အီၤတပျီၣ်ဘၣ်မနုၤလဲၣ်န့ၣ် အကဘီဖိတဘ့ၣ်အံၤအိၣ်တ့ၢ်လၢထံဖံးခိၣ် အပၢ်ကလဲၤဟံးဒီးလဲၤဟံးတဘူၣ် လၢတၢ်အိၣ်သးအဃိ, ဘီန့ၣ် ပူၤကွံာ်အနံၣ်လၢအဆံန့ၣ် အဝဲဒၣ်အပၢ်လဲၤကိးဆူဖၠါပူၤ, အပၢ်လဲၤပှ့ၤတၢ် ဘီန့ၣ် အပၢ်လဲၤပှ့ၤတၢ်ဘီန့ၣ် အဝဲလဲၤထံၣ်ဝဲဒၣ် လၢမၤမံၤဒိၣ်ဖျၢၣ်အဃိန့ၣ် ဝၤပာ်ဝဲဒၣ် မ့ၢ်တၢ်တဲဒီး ဆ့ဟီပၠ့စံမ့ၢ်နီၤ, သနာ်က့ဒီးအဝဲဒ်ဒီး အတၢ်ပီးတၢ်လီဖိ အဝဲကွၢ်ဝဲဒၣ်တၢ်တခါတခါန့ၣ် လဲၤထံၣ်ဝဲဒၣ်လၢမ့ၢ်က အကဘီဖိတဘ့ၣ်, တဘီန့ၣ်သံကွၢ်ဝဲဒၣ် ဆဲးကစၢ် ကဘီဖိတဘ့ၣ်အံၤ နကပာ်ထဲလဲၣ်, ယသးလီဂ့ၤ, ယသးလီနီၤ, အဝဲအံၤမ့ၢ်ယတၢ်လီၤ. အဘီန့ၣ် ဆဲးကစၢ်တဲအီၤ, အဝဲအံၤန့ၣ် နမ့ၢ်သးလီက့ၤဒ်န့ၣ် နတဲလၢနတၢ် နမ့ၢ်သးလီက့ၤဒ် နကဘၣ်ဟ့ၣ်အပှ့ၤလီၤ. တဲထဲလဲၣ်, တဲ dollar 10. ဘီန့ၣ် အဝဲလဲၤဆူအပၢ်အိၣ်တဲ အပၢ်ဧၢ, ဟ့ၣ်ယၤစ့ dollar 10, ယသးပှ့ၤက့ၤ ယကဘီဖိ. အဝဲအံၤ အပၢ်တဲတၢ်ဂၤအိၣ်ပှီတၢ်လၢအဂ့ၤန့ၣ် ကဘီဝဲန့ၣ်အိၣ်ပှီ ဘၣ်မနုၤနသးလီလဲၣ်. အဝဲန့ၣ်ယတ့အီၤယတၢ်, ယတၢ်ဃိယလိၣ်ဘၣ်, ဒီးအပၢ်န့ၣ်ထုးဒီးဟ့ၣ်အီၤစ့ ဒီးအဝဲလဲၤမၤန့ၢ်က့ၤအီၤဒီးသးခုတဟံးတၢ်နီတမံၤ က့ၤလၢအဟံၣ်ပှဲၤဒီး တၢ်သူၣ်ခုသးခုလီၤ. အဃိပဝဲဒၣ်သ့ၣ်တဖၣ်အံၤ ကစၢ်ယွၤတ့ပှၤဒ်အက့ၢ်အဂီၤ, တ့ပှၤလၢအစု တ့ပှၤဒ်အက့ၢ်အဂီၤအဃိသတးန့ၣ် ပမ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤ နာ်က့န့ၣ် ကစၢ်ယွၤအဲၣ်ပှၤ အဲၣ်ဒိးဝဲဒၣ်လၢမုၢ်တနံၤ ပကက့ၤအိၣ်ဘၣ်ဒီးအီၤ, အဝဲယွၤအတၢ်အဲၣ်တခီတၢၢ်, ဘၣ်မနုၤလၢကစၢ်ယွၤဘၣ်အဲၣ်ပှၤလဲၣ်န့ၣ်ဒီး ကစၢ်ယွၤတ့ပှၤလၢအစုဒီးတ့ပှၤဒ်အက့ၢ်အဂီၤ အဃိဒီးဘၣ်ဟ့ၣ်က့ၤဝဲတၢ်အပှ့ၤလၢတၢ်မနုၤလဲၣ် အသး, အနီၢ်ခိလုၢ်ထီၣ်ဝဲတကးဘၣ် ဘၣ်လုၢ်ထီၣ်ဃုာ်ဒီး အသးလၢပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ် ပကက့ၤအိၣ်ဘၣ်ဒီးအီၤအဃိန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ် ခီဖျိဟ့ၣ်ပှၤတၢ်မူအသါန့ၣ်လီၤ. ထီဘိပပၢ်သရၣ်ဒိၣ်တဲဝဲလီၤ. တမ့ၢ်လၢပဘူၣ်ပတီၢ်ဂ့ၤအဃိပအိၣ်မူဘၣ်ဘၣ်. တမ့ၢ်စ့ၢ်ကီးလၢပကျိၣ်အိၣ်စ့အိၣ်အဃိပအိၣ်မူဘၣ်ဘၣ်. Michael Jackson ကတဲာ်ကတီၤအသးလၢအသုတသံအဂီၢ် အဲၣ်ဒိးအိၣ်မူဝဲအနံၣ်အကယၤလၢအဘျဲၣ် ပှၤလၢကဟ့ၣ်အီၤအသူၣ်အိၣ်အသးအိၣ်အကလံၤအိၣ်ခဲလၢာ်လီၤ ပှၤလၢကမၤဘူၣ်အီၤ. ဒ်န့ၣ်အသိးကသံၣ်သရၣ်အိၣ်ဒီးအီၤလၢလၢပှဲၤပှဲၤလီၤ လၢအဝဲအတၢ်အိၣ်ဆူၣ်အိၣ်ချ့အဂီၢ်. ဒ်န့ၣ်အသိးတၢ်အီၣ်လၢကအီၣ်ဝဲန့ၣ်ထီဘိန့ၣ် မၤကွၢ်ဝဲဒၣ် ဘၣ်ယိၣ်ဝဲလၢတၢ်စူၢ်တၢ်ဘျၣ်ကပၤ ဒီးပတဲလၢတၢ်အီၣ်န့ၣ် ပသ့ၣ်နီၣ် ပပၢ်သရၣ်ဒိၣ် ပြံကဒံ အဝဲတဲဒၣ် မုၢ်မဆါတနံၤပအီၣ်တၢ်န့ၣ် အိၣ်ထဲတၢ်စူၢ်တၢ်ဘျၣ်လီၤ. ဘၣ်ဆၣ်သနာ်က့ ပအီၣ်လၢကစၢ်ယ့ၣ်ၡူးခရံာ်အမံၤအဃိန့ၣ် ပအိၣ်ဆူၣ်အိၣ်ချ့လီၤ. ဘၣ်ဆၣ်ပှၤအီၣ်တၢ်တနီၤတသ့ၣ်ညါစံးဘျုးတၢ်ဘျုးဖှိၣ်အိၣ်ဝဲ. အဃိဒီး ကစၢ်ယွၤ ပအိၣ်မူလၢမုၢ်မဆါတနံၤန့ၣ် မ့ၢ်ဒၣ်လၢ ကစၢ်ယွၤဟ့ၣ်ပှၤတၢ်မူအသါဝဲလီၤ. အဃိဒီးတၢ်မူအသါဝဲန့ၣ် ကစၢ်ယွၤတအဲၣ်ဒိးလၢအကတုၤဆူတၢ်ဟးဂူာ်ဟးဂီၤဘၣ်. အဃိဒီးကစၢ်ယွၤဘၣ်ပှ့ၤက့ၤဝဲဒၣ်လၢ အနီၢ်ခိဒီးလၢအသးန့ၣ်လီၤ. ပမ့ၢ်ကွၢ် လံာ် 2 မိၤၡ့အဆၢဒိၣ် 1 မိၤၡ့အဆၢဒိၣ် 2 အဆၢဖိ 7 န့ၣ်တဲ ဒီးယွၤတ့လီၤပှၤကညီလၢဟီၣ်ခိၣ်အကမိၢ် ဒီးအူသဖိနုာ်တၢ်မူအသါလၢအနါဒ့ပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. တမ့ၢ်ပဟဲလီၤစၢၤလီၤသွဲၣ်လၢဆၣ်ဖိကီၢ်ဖိဘၣ်နီၤ, ကစၢ်ယွၤတ့ပှၤ တကးဘၣ် ဟ့ၣ်ပှၤတၢ်မူအသါ. ဆိုတော့ တၢ်ဆၢကတီၢ်တဖျါမဲာ်လၢကစၢ်ယွၤကထုးကွံာ်ပတၢ်မူအသါခဲလၢာ်ဘျီဒီး ပတသ့ၣ်ညါဘၣ်. ထီဘိပကဘၣ်မ့ၢ် ပှၤသ့ၣ်တဖၣ်လၢ အိၣ်ကတဲာ်ကတီၤအသးန့ၣ်လီၤ. အဃိဒီးလံာ်ထါစံးထီၣ်ပတြၢၤယုၢ် 139 န့ၣ်ဒီးတဲပှၤဒ်လဲၣ်န့ၣ်ဒီး 139 အဆၢဖိ 16 န့ၣ် တဲဝဲဒၣ်, စီၤဒၤဝံးစံး ယတၢ်တလိၣ်န့ၣ် နမဲာ်ထံၣ်အီၤလီၤ. ဒီးဘၣ်ကွဲးအသးလၢနလံာ်ပူၤခဲလၢာ်, မုၢ်နံၤတဖၣ်လၢအကကဲထီၣ်ဒီးတအိၣ်ဒံးဘၣ်နီတနံၤဘၣ်. ဆိုတော့ ပတၢ်အိၣ်မူန့ၣ် ကစၢ်ယွၤသ့ၣ်ညါပှၤလၢပမ့ၢ်တၢ်တလိၣ်လံၤလံၤ, လၢပအိၣ်တၢ်တလိၣ်လံၤလံၤန့ၣ် ပအိၣ်ဒီးယွၤအတၢ်မူအသါ လၢယွၤဟ့ၣ်ပှၤ. အဃိဒီးတၢ်မူအသါဝဲ သုတလီၤမၢ်ကွံာ်တဂ့ၤအဂီၢ်န့ၣ် ကစၢ်ယွၤ အိၣ်ဒီးတၢ်ကတဲာ်ကတီၤလၢပဂီၢ် လၢအမ့ၢ်ဝဲဒၣ်အဖိခွါ ဟဲဒီးတူၢ်တၢ်လၢပဂီၢ်လီၤ. ဒ်န့ၣ်အသိးပမ့ၢ်ကွၢ် လံာ်ထါစံးထီၣ်ပတြၢၤယုၢ် 100 အဆၢဖိ 3 န့ၣ်တဲပှၤလၢ တဲပှၤဒ်လဲၣ်န့ၣ်ဒီး, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်လီၤသိတဖုလီၤ. ကစၢ်ယွၤန့ၣ် တ့ပှၤတကးဘၣ် ဟ့ၣ်ပှၤတၢ်မူအသါဝဲဒီး ပကမူ သုတမူလၢပဂီၢ်တဂ့ၤ. ဘၣ်ယွၤအသးလၢပကဘၣ်မ့ၢ်ပှၤသ့ၣ်တဖၣ် လၢမူလၢယွၤအလၤကပီၤအဂီၢ်လီၤ. စီၤပီလူးစ့ၢ်ကီးတဲဝဲဒၣ်ဒ်လဲၣ်, ယဂီၢ်ယမူမ့ၢ်ခရံာ်, ယသံန့ၣ်မ့ၢ်တၢ်ဘျုးလီၤ. စီၤဒၤဝံးတဲလဲၣ်, ယတသံဘၣ်မ့ၢ်ယကမူဒီးစံၣ်တဲၤတဲလီၤ ယွၤအတၢ်မၤတဖၣ်လီၤ. ပမူအဆၢကတီၢ် တမ့ၢ်လၢပဟးစံၣ်တဲၤတဲလီၤဟီတရါမးဒီး ပမ့ၢ်ပှၤမၤယွၤအတၢ်ဘၣ်. လၢပတၢ်ဖံးတၢ်မၤအဃိန့ၣ်ဒီး ပသ့ၣ်ညါလၢ ပမ့ၢ်ပှၤမၤယွၤအတၢ်မၤလီၤ. နီၢ်တဘံၣ်သးနီၢ်ဒီးကါ တတဲကစၢ်ခရံာ်အဂ့ၢ်ဘၣ်. မၤဒၣ်တၢ်လၢအစုမုၢ်ဖိဒီးထးဖိတဘိလီၤ. သ့ၣ်ညါဝဲဒၣ်လၢအတၢ်သးထီၣ်သးလီၤမ့ၢ်ကစၢ်ယွၤအဟ့ၣ်အီၤအဃိ, တၢ်လၢအမၤသ့မၤဝဲအဂ့ၤကတၢၢ် လၢကစၢ်ယွၤအဂီၢ်အဃိ, ဖဲလၢအသံန့ၣ်ဒီး ပထံၣ်ဘၣ်လၢပှၤအါဂၤ မုၣ်ကမဲဖိၣ်ဃဲသ့ၣ်တဖၣ်ဟဲဟီၣ်, ဒီးပသ့ၣ်ညါလၢစီၤပ့းတရူးမၤမူထီၣ်က့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးလံာ်ထါစံးထီၣ်ပတြၢၤ 121 အဆၢဖိ 3 ဒီးတုၤလၢ 7 န့ၣ် တဲဝဲဒၣ်ဒ်လဲၣ်န့ၣ်လီၤ. တဟ့ၣ်နခီၣ်လီၤတလံာ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံၣ်လီၤကကွၢ်လီၤနသးလီၤ. စိဒီးပတၢ်သးထီၣ်သးလီၤန့ၣ် ကစၢ်ယွၤဟ့ၣ်ပှၤတကး, ကစၢ်ယွၤအံးထွဲကွၢ်ထွဲဝဲ. မ့တမ့ၢ်လၢကစၢ်ယွၤအတၢ်အံးထွဲကွၢ်ထွဲပၢဆှၢပှၤန့ၣ်, ဒီပုၢ်ဝဲၢ်သ့ၣ်ဧၢ, ပအိၣ်မူကသ့ဧါ. တၢ်သးဝံၣ်ဖိတဲဒၣ်ဒ်လဲၣ်, တကယ်လို့ ဘုရား မရှိခဲ့ရင် ကွာ, ကစၢ်ယွၤမ့ၢ်တအိၣ်န့ၣ် ဟီၣ်ခိၣ်လၢအတရံးအဝဲဒၣ်လဲာ်န့ၣ် တရံးဝဲတသ့ဘၣ်. စိဒီးပတၢ်အိၣ်မူန့ၣ် မ့တမ့ၢ်လၢကစၢ်ယွၤပၢပှၤစ့ၢ်ကီး လီၤဂာ်ဒ်ပလဲၤတၢ်လၢမ့ၢ်မုၢ်ခိၣ်လၢထံတအိၣ်အပူၤလီၤ. စိဒီးပတၢ်အိၣ်မူ, ပမူအဝဲအံၤန့ၣ် မ့ၢ်ဒၣ်လၢယွၤဟ့ၣ်ပှၤတၢ်သးအဃိန့ၣ်လီၤ. အဃိဖဲပအိၣ်ဒံးဒီးတၢ်သးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢမူ လၢအကဲဘျုးကဲဖှိၣ်သကိးလၢ ယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. ယွၤဘၣ်ယိၣ်ဝဲလၢပကတုၤဆူမုၣ်ကီၤလံၢ်အစုပူၤ, ဘၣ်မနုၤလၢကစၢ်ယွၤဘၣ်အဲၣ်ပှၤလဲၣ်. တ့ပှၤဒ်အက့ၢ်အဂီၤတကးဘၣ် အူနုၢ်န့ၢ်ပှၤတၢ်မူအသါလၢအနါဒ့ပူၤ, ပနါဒ့အပူၤ, ဝံၤတဘီန့ၣ်, တၢ်အဝဲအံၤန့ၣ်ဘၣ်ဃးဒီးကစၢ်ယွၤ အဃိဒီးယွၤန့ၣ် ခီဖျိအဘၣ်ဃးဒီးအဃိန့ၣ် တအဲၣ်ဒိးဝဲလၢအတၢ်ဖိတၢ်လံၤ အစုအတၢ်ဘၣ်တ့ တၢ်လုၢ်ဒိၣ်ပှ့ၤဒိၣ်ဝဲ. ပဝဲဒၣ်ပတဆိကမိၣ်လီၤပသးလၢပမ့ၢ်တၢ်လုၢ်ဒိၣ်ပှ့ၤဒိၣ်ဘၣ်. တဘျီတခီၣ် ဖြစ်ချင်ရာဖြစ်, ပယီၤဖိတၢ်တဲဒၣ် ဘယ်သူမာမာ ငတေမာရင်ပြီးရော, ဒ်န့ၣ်စ့ၢ် ပအဲၣ်ဒိးအိၣ်မူဒၣ်လၢပကျိာ်ဖှံဖှံညီညီလီၤ. သနာ်က့ဒီးဖဲပထံၣ်ဘၣ်လၢ ကစၢ်ယွၤအတၢ်အဲၣ်န့ၣ် တၢ်အိၣ်မူဖှံဖှံညီညီဝဲအံၤ ကစၢ်ယွၤတသးလီဘၣ်. ကစၢ်ယွၤဘၣ်ယိၣ်ဝဲလၢ တၢ်ဖှံဖှံညီညီဝဲကတုၤဆူ မုၣ်ကီၤလံၢ်အစုပူၤ, အဃိဒီးဘၣ်ဟ့ၣ်က့ၤဝဲဒၣ်အတၢ်အပှ့ၤကလံၤလၢအမ့ၢ်ဝဲဒၣ် အသးန့ၣ်လီၤ. လံာ်ယိၤဟၣ်အဆၢဒိၣ် 3 န့ၣ် ပဖးအီၤထီဘိလီၤ, ပရူးအီၤဘၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 14 ဒီးတုၤလၢ 19 န့ၣ်တဲပှၤ, ဒီးဒ်စီၤမိၤၡ့ယူာ်ထီၣ်ဃုာ်လၢပှၢ်မုၢ်ကနၢအသိးန့ၣ် ပှၤကညီဖိခွါအံၤကဘၣ်တၢ်ယူာ်ထီၣ်အီၤဒ်န့ၣ်အသိးလီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဘၣ်, မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ကဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. ဒီးတၢ်စံၣ်ညီၣ်မ့ၢ်အအံၤ, တၢ်ကပီၤဟဲလီၤလၢဟီၣ်ခိၣ်, ဒီးပှၤကညီအဲၣ်တၢ်ခံးအါန့ၢ်တၢ်ကပီၤတက့ၢ်လီၤ. အဂ့ၢ်ဒ်အံၤ, အတၢ်မၤမ့ၢ်အအၢအသီလီၤ. ပဝဲပှၤကညီပတၢ်ဖံးတၢ်မၤမ့ၢ်အအၢအသီ, ပတတူၢ်လိာ်ယွၤအဖိခွါအဃိဒီးပအိၣ်လၢတၢ်ခံးအကျါလီၤ. ပမ့ၢ်အိၣ်ဒံးဒီးအသးအဝဲန့ၣ်ဒီး ပကဘၣ်မၤကပီၤထီၣ်က့ၤအီၤလဲၣ်. ပမ့ၢ်အဲၣ်ဒံးဒၣ်တၢ်အခံးန့ၣ်ဒီး ပကဘၣ်မၤကပီၤထီၣ်က့ၤပသးလီၤ. အဂ့ၢ်ဒ်လဲၣ်, ကစၢ်ယွၤအဖဲးကၤဒ်န့ၣ်ဒီး လၢပှဲၤလၢပဂီၢ်လီၤ. လၢပှဲၤဝဲဒၣ်လၢပဂီၢ်လီၤ. ဘၣ်ယိၣ်ဝဲလၢပကတုၤဆူမုၣ်ကီၤလံၢ်အစုပူၤ အဃိန့ၣ်ဒီးအဝဲဒၣ်ဃူက့ၤပှၤလီၤ. တ့ၢ်နီၣ်ဖဲပအိၣ်ကၠိခါ တံၤသကိးတဂၤဝဲ ဟီသရၣ်ဒီးတဲဝဲဒၣ်တၢ်တဲ, တဲဝဲဒၣ်တၢ်တဲမုာ်နၢ်ဖိလီၤ. တဲဒၣ်မုၣ်ကီၤလံၢ်လဲၤအိၣ်ငါဒီးကစၢ်ယွၤ, တၢ်လၢမုၣ်ကီၤလံၢ်န့ၣ်မ့ၢ်လၢကစၢ်ယွၤစ့ငါ မုၣ်ကီၤလံၢ်လဲၤအိၣ်ငါဒီးကစၢ်ယွၤဘီ တုၤလၢအဆၢကတီၢ်ဘၣ်ဘီန့ၣ်, အကူးဘုဝံၤဝဲယီၤဘုဘီန့ၣ်တဲဒၣ်, ပှၤလ့ၣ်ဘုဘီမုၣ်ကီၤလံၢ်န့ၣ်အိၣ်လၢ, တဲဒၣ်ကစၢ်ယွၤ, န့ၢ်နၤလ့ၣ်ဘုဒဲး, အိၣ်လၢလ့ၣ်စ့ၢ်ဖီခိၣ်ဒီးလ့ၣ်ဘု, ယဲယၤယကဝံၤလီၤ, ယကဝံၤလီၤ, ဘုလၢယဝံၤအီၤဖျိးဒ်ယတၢ်လီၤ, မ့ၢ်အိၣ်တ့ၢ်ဒ်နတၢ်လီၤ. ကစၢ်ယွၤတဲန့ၣ်, ကစၢ်ယွၤလ့ၣ်လီၤလီၤ, ဒီးမုၣ်ကီၤလံၢ်ဝံၤလီၤ. အဃိန့ၣ်ကစၢ်ယွၤပာ်လီၤပှၤလၢဟီၣ်ခိၣ်အံၤန့ၣ်, တမ့ၢ်လၢပကဘၣ်မူဒီးပိာ်ထွဲမုၣ်ကီၤလံၢ်အကီၢ်လဲၢ်အခံဘၣ်. မုၣ်ကီၤလံၢ်ဒ်ကဝံၤပှၤအမျိုးမျိုးလီၤ. ဒ်လံာ် 1 ပ့းတရူးစံးဘၣ်ပှၤအသိးလီၤ. မုၣ်ကီၤလံၢ်တမံခ့ဘၣ်ဃူပှၤလၢကယူၢ်လီၤကွံာ်ပှၤလီၤ. လၢပကလဲၤလၢအအိၣ်လီၤ. ဘၣ်မနုၤလဲၣ်, ကစၢ်ယွၤကတဲာ်ကတီၤလရာ်န့ၣ် လၢမုၣ်ကီၤလံၢ်အဂီၢ်လီၤ. တမ့ၢ်ပဂီၢ်ဘၣ်. ဘၣ်မနုၤလဲၣ်န့ၣ် ခီဖျိလၢပတၢ်မူအသါလၢကစၢ်ယွၤဟ့ၣ်ပှၤဝဲန့ၣ်, သုတတုၤလၢမုၣ်ကီၤလံၢ်အစုပူၤတဂ့ၤအဂီၢ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤကျဲလံ. ပမ့ၢ်အိၣ်လၢမူဒါတၢ်အိၣ်မူဖှူဖှူညီညီဒ်မုၣ်ကီၤလံၢ်ဝံၤပှၤ, ပပာ်လီၤ. ဘၣ်မနုၤလဲၣ် မုၣ်ကီၤလံၢ်အကီၢ်လဲၢ် အိၣ်အမျိုးမျိုးလီၤ. မုၢ်မဆါတနံၤ ဟဲမၤပှၤအမျိုးမျိုးလီၤ. လၢတၢ်ဃံတၢ်လၤအဃိဧါမ့ၢ်, လၢတၢ်ထူးတၢ်တီၤအဃိဧါမ့ၢ်, လၢတၢ်ပာ်ထီၣ်ထီသးလၢတၢ်တမ့ၢ်တၢ်နီတမံၤအပူၤဒၣ်လဲာ်, အိၣ်ဝဲ, မုၣ်ကီၤလံၢ်အကီၢ်လဲၢ်ဟဲဝဲအရောင်မျိုးမျိုး, ပကဘၣ်ပာ်သူၣ်ပာ်သးလၢ မုၣ်ကီၤလံၢ်ဝံၤပှၤလၢကီၢ်လဲၢ်သ့ၣ်တဖၣ် ပမ့ၢ်တပာ်သူၣ်ပာ်သးဒီး ပကပိာ်ထွဲခံဒီးကမ့ၢ်တၢ်သးအုးလၢကစၢ်ယွၤအဂီၢ်လီၤ. ကစၢ်ယွၤအဘဲကၤဒ်လၢပှဲၤလံ. အဃိပဝဲသ့ၣ်တဖၣ်ဒ်မုၣ်ကီၤလံၢ်စီဆှံတဲဒ်လဲၣ်န့ၣ်ဒီး အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကအဲၣ်ပှၤလၢအစူၢ်က့ၤနာ်က့ၤအီၤ. ပဝဲပမ့ၢ်ပှၤစူၢ်က့ၤနာ်က့ၤခရံာ်လံ. ပှၤလၢအတစူၢ်က့ၤနာ်က့ၤခရံာ်သ့ၣ်တဖၣ်အိၣ်ဝဲအါမးလံ. ပတၢ်အိၣ်မူကဘၣ်မ့ၢ် တၢ်အိၣ်မူလၢကဲထီၣ်တၢ်ကပီၤလၢပှၤတသ့ၣ်ညါဒံးခရံာ်သ့ၣ်တဖၣ်အဂီၢ်. ဖဲအိၣ်လၢတီအူဖဲအံၤ ပဆိကမိၣ်ပှၤတသ့ၣ်ညါပှၤဘၣ် ပဟး ယသ့ၣ်နီၣ်လၢယထီၣ်လံာ်စီဆှံကၠိခါ, ယမ့ၢ်ထီၣ်လံာ်စီဆှံကၠိမ့ၢ် ပဖျိတၢ်ဖးက့ၤအိၣ်လၢသဝီ, ယမ့ၢ်ဟးထီၣ်ဟးလီၤတက့ၢ် ယဟးဒၣ်ဒီး ဘောင်းဘီဒိၣ်, ယဟးဒၣ်ဒ်ပှၤမုၢ်ဆ့ၣ်မုၢ်ဂီၤ, တဘျီတခီၣ်ယကွၢ်လီၤ ယတၢ်ခါယတဂၤပှၤမၤတၢ်သးခုကစီၣ်, ယဂၤလၢနွံပွဲစားဝဲပွဲစား, တဘျီတခီၣ်ပကစၢ်ဒၣ်လဲာ် ပမ့ၢ်ထံၣ်လီၤပသးတနံၤလီၤန့ၣ် ဘီနသးဘၣ်လီၤ. ဖဲအိၣ်ဖဲခါဒုတန့ၢ်ဘၣ်, ဒီးပှၤသ့ၣ်ညါပှၤခဲလၢာ်လီၤ. ပှၤထံၣ်နၤ အ့သရၣ် ပထံၣ်နၤလၢ live stream ပူၤ, ပှၤထံၣ်နၤလၢ Zoom ပှၤထံၣ်ပှၤ, အဃိပဘၣ်ပာ်သူၣ်ပာ်သးလၢတၢ်ဟးထီၣ်ဟးလီၤ တၢ်အိၣ်မူတၢ်စံးတၢ်ကတိၤ, ခဲပလဲၤပှ့ၤတၢ်လၢကဟ့ၣ်မၤစ့နပာ်တ့ၢ် နစ့မ့ၢ်တဘျၢနပာ်တ့ၢ်နာ်က့ ပှၤသ့ၣ်ညါလၢနမၤတၢ်သးခုကစီၣ်, အဃိန့ၣ်ပှၤနာ်န့ၢ်နၤ ပှၤဟ့ၣ်လီၤနၤ, ပှၤဟ့ၣ်လီၤနၤ, ပှၤသ့ၣ်ညါပှၤ, ဒ်ပှၤသ့ၣ်ညါပှၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပတၢ်အိၣ်မူ တမ့ၢ်ထဲလၢပှၤကသ့ၣ်ညါပှၤဘၣ်, ပှၤကသ့ၣ်ညါစ့ၢ်ကီး ပကစၢ်လၢပစူၢ်က့ၤနာ်က့ၤအီၤတဂၤ, ဒ်အံၣ်စရ့လးမုၣ်ဖိတဂၤလၢအလဲၤအိၣ်ဝဲဒၣ်လၢ စူၤရံအသုးခိၣ်အဟံၣ် အဝဲဒၣ်အိၣ်မူဝဲဒၣ် ကစုဒုမ့ၢ်ကုၢ်ပိာ်မုၣ်တဂၤဘၣ်ဆၣ်, အဝဲအိၣ်မူလီၣ်ဖျါထီၣ်ဝဲဒၣ် ကစၢ်ယွၤအလၤအကပီၤ လၢအသုးခိၣ်အဟံၣ်ပူၤဃီပူၤ. အဃိပဝဲသ့ၣ်တဖၣ်စ့ၢ်ကီး ကစၢ်ယွၤနာ်န့ၢ်ပှၤ ပာ်လီၤပှၤလၢထံကီၢ်တဘ့ၣ်အံၤ, တၢ်ထိၣ်ဒွးအီၤမ့ၢ်အိၣ်နာ်က့လၢထံကီၢ်လၢအဖှီၣ်အယာ်ကတၢၢ်ဘၣ်ဆၣ်သနာ်က့ဒီး ပတမ့ၢ်ပှၤအဖှီၣ်ဘၣ်. ပမ့ၢ်ပှၤလၢအဘူၣ်ထီၣ်ဘါထီၣ်ဘၣ်ကစၢ်လၢအထူးအတီၤ, ဂ့ၢ်ဒ်လဲၣ် ပကစၢ်ယွၤန့ၣ် မ့ၢ်ကစၢ်တဂၤလၢ ပာ်န့ၢ်ပှၤဒ်သိးပပၢ်သရၣ်ဒိၣ်တဲဒ်လဲၣ်, အိၣ်ဒီးပအိၣ်ဒီးပ bodyguard, ပ bodyguard န့ၣ် တမ့ၢ်ပှၤကညီဘၣ်. ပှၤထူဖျၢၣ်ထူအမံၤဒိၣ်မ့ၢ်ဂ့ၤ, ဒ်န့ၣ်အသိးထံဒိၣ်ကီၢ်လဲၢ်မ့ၢ် ခိၣ်နၢ် ထံကီၢ်ခိၣ်နၢ်သ့ၣ်တဖၣ် မ့ၢ်ဟးန့ၣ်ဘၣ်ဟးဒီးအ bodyguard လၢပှၤကညီ, ယပဝဲသ့ၣ်တဖၣ် ပဟးန့ၣ်ပအိၣ်ဒီးပ bodyguard လၢမူခိၣ်ကလူး, ကစၢ်ယွၤပာ်န့ၢ်ပှၤပ bodyguard လၢမူခိၣ်ကလူး, ခီဖျိလၢ မုၣ်ကီၤလံၢ်န့ၣ်ဂုာ်ပှၤလၢကျဲအါပူၤအဃိသတး ပမ့ၢ်သ့ၣ်ညါလၢပအိၣ်ဒီးပ bodyguard လၢမူခိၣ်ကလူးန့ၣ် ယဆံးလီၤ မၤကမၣ်စ့ၢ်ကီးအကၠီဒိၣ်, ဒီးဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ် မ်ပကအိၣ်ဂၢၢ်အိၣ်ကျၢၤလၢပတၢ်နာ်ပူၤ, အဂ့ၢ်ဒ်လဲၣ် ကစၢ်ယွၤကတဲာ်ကတီၤန့ၢ်ပှၤ တၢ်မူအထူအယိာ်အိၣ်ဝဲဒၣ်, ပတၢ်အိၣ်မူတမ့ၢ်တၢ်အိၣ်မူလၢ အကတၢၢ်လၢဟီၣ်ခိၣ်ဘၣ်. အဂ့ၢ်ဒ်လဲၣ် ကစၢ်ယွၤအဲၣ်ပှၤတခီတၢၢ်အဃိသတးလီၤ. တၢ်အဲၣ်ဒ်သိးအံၤ ကအိၣ်ဧါ, ပကဆိကမိၣ်က့ၤပတၢ်အိၣ်မူ, ပဝဲသ့ၣ်တဖၣ် ပတဲလၢပအဲၣ်တၢ်လီၤ, ပဟ့ၣ်တၢ်လီၤ, ဘၣ်ဆၣ် ပမ့ၢ်ဟ့ၣ်နာ်က့ၤတၢ်န့ၣ် ပကွၢ်ဒံးပဂီၢ်ဒံး. ဖဲလၢယဟဲ ယသးကလဲၤလၢလဲၤဝ့အမဲာ်ညါ ကိးလၢသရက်ချောင်း သဝီတဖျၢၣ်ဖးအံၤ လဲၤပသံလၢလဲၤ ပဟဲတုၤလၢတီအူဖဲအံၤန့ၣ်ဒီး ပခါလီၤအီၣ်တၢ်ဘီ, ဖဲန့ၣ်အခါယဟးဒီးသီကါလီၤ ယတန့ၢ်လီၤဒ်တၢ်သးခုကစီၣ်, တထီၣ်လံာ်စီဆှံ, ပှၤဖိသၣ်ဖိဟဲဃ့အီၣ်တၢ်တဂၤ, ဒီးယဆၢယဟ့ၣ်အီၤစ့, ယဟ့ၣ်အီၤဝံၤဒီး ဟါမၢ်မီကိဟဲဃ့ကဒီးဝဲ, ဒီးယမၤနီၣ်ဘၣ်လီၤန့ၣ် တၢ်မၤတမ့ၢ်အက့ၤလဲအကူအကၤ, ယတဲဒီးယဟ့ၣ်နၤဝံၤမ့ၢ်က နဟဲဃ့ကဒီးအသီတဘျီ တၢ်လၢယအဲၣ်ဒိးတဲန့ၣ်လီၤ, ကစၢ်ယွၤန့ၣ် လိၣ်လၢပကဃ့အီၤလီၤ. ထီဘိန့ၣ်အိၣ်ကတဲာ်ကတီၤအသးလၢကဟ့ၣ်ပှၤလီၤ. နဃ့အီၤလၢတၢ်ဆၢကတီၢ်ဖဲလဲၣ်ဖဲလဲၣ်န့ၣ် ဟ့ၣ်နၤလီၤ. ဘၣ်မနုၤလဲၣ်, ဟ့ၣ်ပှၤတုၤဒၣ်လဲာ်အဖိခွါမး. အဃိသတးန့ၣ်ဒီး မုၢ်ဂီၤနၣ်ရံၣ်အံၤ ဘၣ်မနုၤကစၢ်ယွၤအဲၣ်ပှၤလဲၣ်. ပမ့ၢ်ကွၢ်လၢဟီၣ်ခိၣ်အမဲာ်ဒ်န့ၣ်ဒီး တလီၤအဲၣ်ဘၣ်. ဟီၣ်ခိၣ်လၢအလၢပှဲၤဒီးတၢ်ဒဲးဘး လၢပှဲၤဒီးတၢ်အၢတၢ်သီအံၤ တတၢၢ်ဒီးကစၢ်ယွၤအတၢ်အဲၣ်ဘၣ်ဆၣ် ကစၢ်ယွၤအဲၣ်ပှၤတခီတၢၢ် ခီဖျိလၢတ့ပှၤဒ်လၢအစု တ့ပှၤဒ်အက့ၢ်အဂီၤအသိး တကးဘၣ် အူနုာ်န့ၢ်ပှၤတၢ်မူအသါ. ဒီးတၢ်လၢအအိၣ်ဒီးပှၤခဲလၢာ်န့ၣ်မ့ၢ်ကစၢ်ယွၤပာ်ဃာ်ပြီးသားလီၤ. ဒီးအဂၤတမံၤန့ၣ် ဘၣ်ယိၣ်ဝဲဒၣ်လၢပကတုၤဆူမုၣ်ကီၤလံၢ်အစုပူၤ, အဃိဒီးအဝဲဒၣ်အနီၢ်ကစၢ်ဒၣ်ဝဲဟဲဒီးဃုက့ၤပှၤလံ, မ်ပကမ့ၢ်ပှၤသ့ၣ်တဖၣ် ဒ်ပမၤန့ၢ်တ့ၢ်လံခရံာ်လၢအတူၢ်တၢ်လၢပဂီၢ်အသိးန့ၣ်ဒီး ပကလီၣ်ဖျါထီၣ်သကိး, အိၣ်မူသကိး, လီၣ်ဖျါထီၣ်သကိး ခရံာ်အလၤကပီၤလၢပတၢ်အိၣ်မူအပူၤ, ဒီးမုၢ်နံၤခံကတၢၢ် ယွၤကစံးပှၤလၢကုၢ်လၢအဂ့ၤ, ဒီးအကလုၢ်တီဧၢ, လဲၤနုာ်ဆူနတၢ်သးခုအပူၤန့ၣ်တက့ၢ်. ဝံယၡါယၤအဆၢဒိၣ် 45 အဆၢဖိ 22 တဲပှၤဒ်လဲၣ်န့ၣ်ဒီး ကွၢ်ထီၣ်ဆူယအိၣ်ဒီးတုၤလၢတၢ်အုၣ်က့ၤခီၣ်က့ၤတက့ၢ်. ဟီၣ်ခိၣ်အကတၢၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, ယမ့ၢ်ကစၢ်, ဒီးအဂၤတအိၣ်ဘၣ်. မ်ပကမ့ၢ်ပှၤလၢအကွၢ်ထီၣ်တၢ်ဆူကစၢ်ယွၤအအိၣ် တုၤလၢတၢ်အဆိကတၢၢ်န့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ် လၢမုၢ်တဂီၤညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢပှဲၤအဃိန့ၣ်လီၤ. အခဲအံၤ ပကနၢ်ဟူဘၣ်က့ၤတၢ်သးဝံၣ်လၢသးစၢ်သ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤ သူၣ်စၢ်သးဘီၣ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ မၤလၤကပီၤက့ၤ ကစၢ်လၢတၢ်သူၣ်ဝံၣ်သးဆၢအဃိန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. တချုးပလဲၤလၢတၢ်ထုကဖၣ်ဒံးဘၣ်ဒီး ပအိၣ်ဒီး ပတၢ်ထုကဖၣ်အဂ့ၢ်သ့ၣ်တဖၣ် လၢ ပသးအိၣ်ပာ်ဖျါထီၣ်အီၤလၢမုၢ်တဂီၤညါအံၤလီၤ. မုၢ်တဂီၤညါအံၤန့ၣ်ဒီး တၢ်ဆိကတၢၢ်န့ၣ် ပကသ့ၣ်နီၣ်ဘၣ်က့ၤဝဲပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်တဂၤ ဒီးကိးဒံနီၢ်ဂၤဒဲး, ဒီးဆီဒၣ်တၢ် မုၢ်တဂီၤညါအံၤန့ၣ်ဒီး ပအိၣ်ဒီးပတံၤတီအဖိမုၣ် လၢမ့ၢ်ဝဲဒၣ် ပဒီပုၢ်ဝဲၢ်မုၣ် Roslyn အနီၢ်ကစၢ်ဒၣ်ဝဲ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ အဃိန့ၣ်ဒီး ပကသ့ၣ်နီၣ်ဘၣ်အဝဲလၢတၢ်ထုကဖၣ်လၢမုၢ်တဂီၤညါအံၤ ဃုာ်ဒီးပှၤလၢချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤဒီးနံၣ်သးခု အဂုၤအဂၤသ့ၣ်တဖၣ်န့ၣ်လီၤ. ဒီးပကသ့ၣ်နီၣ်ဘၣ်က့ၤစ့ၢ်ကီးဒံးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အိၣ်လၢတၢ်ဆူးတၢ်ဆါလီၢ်မံခိၣ် တဂၤဒီးကိးဒံနီၢ်ဂၤဒဲး, ဒီးပကသ့ၣ်နီၣ်ဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်မိၣ်ဘၣ်မး တၢ်လီၤမုၢ်လီၤမၢ် ကစၢ်ကဟ့ၣ်ဆူၣ်ထီၣ်က့ၤ အဝဲသ့ၣ်တဖၣ်ဒူၣ်ဖိထၢဖိ လၢနီၢ်သးအဂံၢ်ဘါ ပလိၣ်ဘၣ်စ့ၢ်ကီးတၢ်ထုကဖၣ်, ဒီးပကသ့ၣ်နီၣ်ဘၣ်က့ၤဝဲဒၣ် ပထံတဘ့ၣ်ကီၢ်တဘ့ၣ်ညါအံၤ လၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်ဒီး ကစၢ်ယွၤကလဲၤတၢ်ဒီးပှၤအဂီၢ်, ဒီးပထံတဘ့ၣ်ကီၢ်တဘ့ၣ်ညါအံၤ ကအိၣ်က့ၤဒီးတၢ်မုာ်တၢ်ခုၣ် လၢဆိချ့ဂီၢ်န့ၣ်ဒီး မုၢ်တဂီၤညါအံၤ ပကဘါထုကဖၣ်လၢတၢ်သးတဖျၢၣ်ဃီစ့ၢ်ကီးန့ၣ်လီၤ. ဒီးတနံၤညါအံၤပအိၣ်က့ၤဒီးပဒီပုၢ် ပပုၢ် ထူးတီၤလၢ တၢ်ပာ်လီၤက့ၤဒဲးဟီၣ်ခိၣ်တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ တၢ်ခဲလၢာ်ခဲဆ့ကလဲၤသးအဂီၢ် ဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ် ဒီး တၢ်ထုကဖၣ်အဂ့ၢ် လီၤလီၤဆီဆီဂၤတခါန့ၣ်ဒီး ပသ့ၣ်ညါဘၣ်လီၤ. အခဲအံၤဒုးပ church page လၢ Facebook န့ၣ်ဒီး ပဃုအီၤ ပတထံၣ်လၢၤဘၣ်. မ့ၢ်ဝဲဒၣ်လၢ ဘၣ်ဝဲဒၣ်တၢ်ပာ်ပတုာ်အီၤ တၢ်အဂ့ၢ်ဒ်န့ၣ်အဃိန့ၣ်ဒီး တၢ်ခဲလၢာ်ခဲဆ့မ့ၢ်နီၤ ကလဲၤသးဂ့ၤဂ့ၤဘၣ်ဘၣ် ဒီးကအိၣ်ကဘၣ်လီၢ်ဘၣ်စးက့ၤ ယွၤပှၤဂီၢ်မုၢ်သ့ၣ်တဖၣ်ဒီး ပနာ်သပှၢ်ကတၢၢ် အဝဲသ့ၣ်တဖၣ်နုာ်လီၤဝဲဒၣ်လၢ YouTube သ့ၣ်တဖၣ်စ့ၢ်ကီးန့ၣ်လီၤ. ကနုာ်လီၤ ဒီးဘူၣ်သကိးဘါသကိးယွၤ ပကွၢ်လၢ Facebook Live မ့တမ့ၢ်တန့ၢ်ဘၣ်ဆၣ်သနာ်က့ဒီး လၢ YouTube ပကနုာ်လီၤ ဒီးလၢ Telegram သ့ၣ်တဖၣ်စ့ၢ်ကီးန့ၣ်ဒီး ပကနုာ်လီၤဒီး ဘူၣ်သကိးဘါသကိး ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် မ့ၢ်ဝဲဒၣ် ပတၢ်ဘိးဘၣ်သ့ၣ်ညါဒီး ပကဘါထုကဖၣ်သ့ၣ်တဖၣ် ပကဘါထုကဖၣ် လၢတၢ်ဂ့ၢ်သ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ မုၢ်တဂီၤညါအံၤ ပှၤလၢဟံးန့ၢ်ပှၤတၢ်ဆၢကတီၢ် ဒီးဆှၢပှၤလၢကစၢ်ယွၤခီၣ်ထံးမဲာ်ညါ, ဒီးပစံးဘျုးဘၣ်က့ၤ ဒီးဆီဒၣ်တၢ်သူၣ်စၢ်သးဘီၣ်သ့ၣ်တဖၣ် ဒီးယွၤပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢဟဲဒီးဘူၣ်သကိးဘါသကိးလၢတၢ်လီၢ်စီဆှံအပူၤမ့ၢ်ဂ့ၤ, ဘူၣ်သကိးဘါသကိးလၢ ကလံၤကျါပဒီပုၢ်ဝဲၢ်မိၢ်ပၢ် သရၣ်သမါသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး မုၢ်တဂီၤညါအံၤ ပစံးဘျုးဘၣ်သုဝဲဒိၣ်မး, ဒီးပဆၢဂ့ၤဆၢဝါဘၣ်က့ၤ ယွၤပှၤဂီၢ်မုၢ်ဒီပုၢ်ဝဲၢ်သ့ၣ်တဖၣ် လၢယွၤအဘျုးအဖှိၣ်တၢ်ဆိၣ်ဂ့ၤလၢလီၤတတြီၢ်သ့ၣ်တဖၣ်န့ၣ် မ်ကလီၤဘၣ် လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢထူးထီ ဃုာ်ဒီးခရံာ်အိၣ်ဖျဲၣ် 2024 ခရံာ်အိၣ်ဖျဲၣ်တလါညါအံၤ အတၢ်သူၣ်ခုသးခုအတၢ်ကူၣ်အီပှဲၤန့ၣ် ကလီၤဘၣ်က့ၤလၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢထူးထီန့ၣ် မ့ၢ်တၢ်ဆၢဂ့ၤထုကဖၣ် စ့ၢ်ကီးန့ၣ်လီၤ. အခဲအံၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိၣ် မ့ၢ်ဝံၤဒီးပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, ဒီးပသရၣ်ဒိၣ်နီၢ်စၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, ဒီးပကမၤကတၢၢ်လၢကစၢ်ခရံာ်တၢ်ထုကဖၣ်သးဝံၣ်ဆူနၤပသးခုကျ့ထီၣ်မဲာ်တၢ်သးဝံၣ်ထဲတဆၢမ့ၢ်ဝံၤဒီး ပသရၣ်ဒိၣ်နီၢ်စၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အဃိန့ၣ်ဒီးခဲလၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. ထုကဖၣ်အဆၢကတီၢ်, ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါ ကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ဒီးပဝဲသ့ၣ်တဖၣ် ပမ့ၢ်ကွၢ်က့ၤပတၢ်အိၣ်မူ ပတၢ်မ့ၢ်တၢ်လၢပကစံး အအံၤယတၢ်လီၤ. တအိၣ်နီတခါဘၣ်. အဂ့ၢ်ဒ်လဲၣ်, ပနီၢ်ကစၢ်ဒၣ်လဲာ်မးတမ့ၢ်ပတၢ်န့ၣ်, ပမ့ၢ်ဒၣ်အတၢ်ဘၣ်တ့, ဒီးပမ့ၢ်ဒၣ်အပှၤဂီၢ်မုၢ်လီၤ. အဃိန့ၣ်, ကစၢ်ဧၢ, တနံၤအံၤနဒုးနၢ်ပၢၢ်စ့ၢ်ကီးပဝဲသ့ၣ်တဖၣ် လၢနကလုၢ်ကထါ လၢပမ့ၢ်ပှၤလၢကစၢ်ယွၤတ့အီၤ, ပမ့ၢ်ပှၤလၢကစၢ်ယွၤဟ့ၣ်ပှၤတၢ်မူအသါ, ဒီးပမ့ၢ်ပှၤလၢကစၢ်ယွၤပှ့ၤက့ၤပှၤခီဖျိ ပသုတလီၤဆူတၢ်ဒဲးဘးအထူအယိာ်တဂ့ၤဒီး, တနံၤညါအံၤနကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ. အဃိယွၤပကစၢ်ဧၢ, တၢ်အိၣ်မူ လၢပအိၣ်မူအီၤလၢတနံၤညါအံၤန့ၣ် တၢ်မနုၤအရ့ဒိၣ်ကတၢၢ်လဲၣ်, နဒုးသ့ၣ်ညါပှၤလီၤတံၢ်လီၤဆဲး လၢပကလဲၤတၢ်အဃိကစၢ်ဧၢ, ဒ်ပှၤအံၣ်စရ့လးဖိသ့ၣ်တဖၣ် ပီၢ်ယၢ်လီၤက့ၤအသး ဒီးစံးဝဲဒၣ်, ပှၤကညီတမ့ၢ်ပကစၢ်ဘၣ်, တၢ်ထီဒုၣ်ထီဒါတမ့ၢ်ပကစၢ်ဘၣ်. တနံၤညါအံၤ ပကစၢ် မ့ၢ်ကစၢ်တဂၤလၢအဝဲဒၣ် ပပီၢ်ယၢ်လီၤက့ၤပသး ဒီးပဟဲက့ၤဆူအအိၣ် လၢအဝဲဒၣ်ကမၤလိက့ၤပှၤအဃိဒီး, တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပစံးဘျုးကစၢ်ယွၤ, အဂ့ၢ်ဒ်လဲၣ် ပတက့ၤဆူခံဘၣ်. တၢ်အိၣ်သးမ့ၢ်အိၣ်ဒ်လဲၣ်ဒ်လဲၣ် ပမ့ၢ်ပှၤလၢအလဲၤတၢ်ဆူမဲာ်ညါအဃိ, တၢ်ဘျုးဒိၣ်မး, ဒီးတမ့ၢ်ပလဲၤလၢပဂံၢ်ပဘါဃီဘၣ်. ပလဲၤတၢ်လၢကစၢ်ယွၤအဆှၢပှၤလီၤ. အဃိကစၢ်ဧၢ, ပဝဲသ့ၣ်တဖၣ် သုတမ့ၢ်လၢ မူဒါအဃိဒီးပဘါကစၢ်ယွၤတဂ့ၤ. သုတမ့ၢ်စ့ၢ်ကီးလၢ တၢ်မၢဆူၣ်ပှၤအဃိဒီးပဘါကစၢ်ယွၤတဂ့ၤ. ဒီးသုတမ့ၢ်စ့ၢ်ကီးလၢတၢ်မၤဝံၤတၢ်အမံၤအဃိ ပအိၣ်လၢယွၤအမဲာ်ညါတဂ့ၤ. သုတမ့ၢ်စ့ၢ်ကီးလၢ ပတၢ်သူၣ်ဆူၣ်သးဂဲၤ တၢ်ဟူးတၢ်ဂဲၤအဃိ ပဟဲလၢကစၢ်မဲာ်ညါတဂ့ၤ. မ့မ့ၢ်တၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် ကမ့ၢ်ဝဲဒၣ်ဒ်ကစၢ်ယွၤဆၢထံၣ်ပဝဲသ့ၣ်တဖၣ်အသိး, ဒီးတနံၤအံၤ ပကမ့ၢ်ပှၤသ့ၣ်တဖၣ်လၢအလီၤအဲၣ်ကတၢၢ်လၢကစၢ်ယွၤအမဲာ်ညါ ခီဖျိလၢခရံာ်ဖှူပှၤ, ဒီးပမ့ၢ်ပှၤသ့ၣ်တဖၣ်လၢ အဝဲဒုးလၢထီၣ်ပှဲၤထီၣ်ပှၤ ခီဖျိပမၤအၤမ့ၣ်ဒီး အဝဲကဒုးလၢထီၣ်ပှဲၤထီၣ်ပှၤအဃိန့ၣ်လီၤ. မ်ပသုတပာ်ထီၣ်ထီဘၣ်ပသးလၢတၢ်ဂ့ၢ်အဃိနီတမံၤတဂ့ၤ. တနံၤညါအံၤ တၢ်သံၣ်သူမီၤကလး တၢ်ခဲၣ်သူခဲၣ်ဂီၤ ဒ်န့ၣ်အသိး တၢ်သူၣ်က့ၣ်သးကါ ဒ်န့ၣ်အသိး ကစၢ်ဧၢ, တၢ်ဆိကမိၣ်ဆံးပှၤဂၤ, တၢ်ထူၣ်သးဒီးပှၤဂၤ, တၢ်ဂံၢ်စၢ်ဘါစၢ်, တနံၤညါအံၤ တၢ်နာ်လၢကဒံကဒါသ့ၣ်တဖၣ် လၢအိၣ်သ့ဒီးပဝဲသ့ၣ်တဖၣ် ဒ်ပမ့ၢ်ဟီၣ်ခိၣ်အသိးန့ၣ် ပပျၢ်ထီဃုာ်ဒီးအီၤသ့ၣ်တဖျၢၣ်တစုညါအလိၤ, ဃုာ်ဒီးပကစၢ်ခရံာ်လၢအသံလၢပတၢ်ဒဲးဘးအဃိဝံၤလံ. အဃိတၢ်အိၣ်မူလၢပအိၣ်မူခဲအံၤန့ၣ် ကစၢ်ဧၢ, မျးကယၤပှဲၤပှဲၤ ပျဲနသးစီဆှံဟံးန့ၢ်အလီၢ်, ဒီးတနံၤအံၤတၢ်ဃ့ဒၣ်လဲာ် သုတမ့ၢ်ပတၢ်သးလီတဂ့ၤ, ကမ့ၢ်ဝဲဒၣ် တၢ်လုၢ်နၢမူစီဆှံဒီးယွၤသးစီဆှံတၢ်ဃ့န့ၣ်တက့ၢ်. ကစၢ်ဧၢ, တနံၤညါအံၤ ပအိၣ်လၢကစၢ်ယွၤမဲာ်ညါ ပစံးဘျုးနၤဒိၣ်မး လၢနဆှၢပှၤပတုၤကဒီးဃီလၢ မုၢ်ကတီၢ်နံၤလံ, လၢပကအိၣ်ကတဲာ်ကတီၤပသးအဃိတၢ်ဘျုးဒိၣ်မးလီၤ. ကစၢ်ဧၢ, တၢ်ဘျုးဒိၣ်မးအကျါန့ၣ် ပဝဲသ့ၣ်တဖၣ်ပအိၣ်ဒီးတနံၤအံၤ သူၣ်စၢ်သးဘီၣ်သ့ၣ်တဖၣ် လၢတီခိၣ်ရိၣ်မဲပှၤ ပဒ့ခွါ သးဖိနဲၣ်ရွဲၣ် ဒ်သိး ပဒ့ခွါသရၣ်စၣ်စံ ပဒ့မုၣ်လၢအဆှၢပှၤလၢတၢ်ဒ့ ပပဒ့မုၣ်လၢဒိးန့ၢ်ပှၤ camera သ့ၣ်တဖၣ် ဒ်န့ၣ်အသိး ပဖိမုၣ်လၢဖီၣ်န့ၢ်ပှၤစဲးဖီကဟၣ်ရၤလီၤကစၢ်ကလုၢ်ကထါ ဃုာ်ဒီးသူၣ်စၢ်သးဘီၣ်လၢ မၤလၤကပီၤကစၢ်လၢတၢ်သူၣ်ဝံၣ်သးဆၢ ကစၢ်ဧၢ, တနံၤအံၤသုတမ့ၢ်ဝဲဒၣ်တၢ်ရဲၣ်တၢ်ကျဲၤတခါတဂ့ၤ, ကမ့ၢ်ဝဲဒၣ်တၢ်ဘၣ်ကစၢ်သး, မ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်အါမံၤဘၣ်ဆၣ် ကစၢ်ဧၢ, ကျၢၢ်ဘၢနဖိမုၣ်ဖိခွါခဲလၢာ်လၢနဘျုးန့ၣ်တက့ၢ်. ဒ်န့ၣ်အသိး ပစံးဘျုးကစၢ်ဒိၣ်မးလၢပအိၣ်ဒီးပတံၤဒီအဖိမုၣ်ဖိ လၢအမ့ၢ်ပဒ့မုၣ် Rosaline လၢအချုးန့ၢ်နံၤအိၣ်ဖျဲၣ်ဆၢက့ၤလီၤ. ပဆၢဂ့ၤတံၤဒီအဒူၣ်ဖိထၢဖိ, မ့ၢ်ဒူၣ်ဖိထၢဖိတဒူၣ်လၢလီၤကွၢ်လိဒိၣ်မး လၢပဘၣ်မၤလိတၢ်လၢအဝဲသ့ၣ်တဖၣ်အိၣ်လၢတၢ်အိၣ်လၢကစၢ်မဲာ်ညါတၢ်မၤအါ, နလဲၤအိၣ်သကိးအဝဲသ့ၣ်တဖၣ်ဃ့ၢ်တၢ်တဘျီဖိ ဒီးဟဲချုးတၢ်တဘျီဖိဒီးဘၣ်က့ၤမၤတၢ်လီၤ. ဘၣ်ဆၣ်တၢ်အိၣ်လၢကစၢ်ယွၤအမဲာ်ညါ မ့ၢ်တၢ်တခါလၢဘၣ်ကွၢ်လိအီၤဒီးပသ့ၣ်ညါ, ကမ့ၢ်စ့ၢ်ကီးတၢ်အဲၣ်ယွၤဟဲလီၤတၢ်လၢမိၢ်ပၢ်ဖံဖုလီၤ. အဃိကစၢ်ပဆၢဂ့ၤဘၣ်ဖံဖံစ့လိာ်, ပတထံၣ်အီၤလၢ Zoom meeting ပူၤဒ်ယံာ်လံ ခီဖျိလၢ line တၢ်အိၣ်သးအဃိမ့ၢ်ဂ့ၤ, ဒီးအဃိဘါထုကဖၣ်လၢဖံစ့လိာ်အဂီၢ် ဃုာ်ဒီးတကးဒံးဘၣ်န့ၣ် ကစၢ်ဘၣ်စ့ၢ်ကီးဖိမုၣ်လၢအံးထွဲကွၢ်ထွဲဒီးတံၤဒီမါသးဘိ ဃုာ်ဒီးဖိမုၣ်ဖိခွါ, ဘၣ်ဆၣ်ဖိမုၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤလၢတၢ်မၤလိမၤဒိးပူၤမ့ၢ် တၢ်ဖံးတၢ်မၤအပူၤမ့ၢ် လၢထံလီၢ်ကီၢ်ပူၤမ့ၢ် ထံဂၤကီၢ်မ့ၢ်ဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤ, ဒီးဒ်မ့ၢ်သးစၢ်သ့ၣ်တဖၣ်အသိးန့ၣ် ကစၢ်ဒီတဒၢဒီးတြီဆၢအီၤဒီးဒုးဒိၣ်ထီၣ်လၢ တၢ်ဘၣ်ယွၤဒီးပှၤကညီသးဒီးကကဲဘျုးကဲဖှိၣ်လၢ ပှၤလၢအဘၣ်ထွဲဒီးခဲလၢာ်ခဲဆ့အဂီၢ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါဒူၣ်ဖိထၢဖိ လၢချုးန့ၢ်ဝဲဒၣ်နံၣ်သးခုတၢ်စံးဘျုးသ့ၣ်တဖၣ်မ့ၢ်ဂ့ၤ, ဒူၣ်ဖိထၢဖိလၢအိၣ်ဒီးနံၤအိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, တနီၤနီၤ ပအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်သိၣ်လိခီဖျိလၢ တၢ်ဒ့တၢ်အူသ့ၣ်တဖၣ် အဝဲသ့ၣ်တဖၣ်မၤတၢ် Christmas သ့ၣ်တဖၣ်မ့ၢ်ဂ့ၤ, တကးဒံးဘၣ်တနံၤအံၤနၣ်ရံၣ်ဆံ ပအိၣ်စ့ၢ်ကီးဒီးတၢ်ပာ်လီၤက့ၤဖိခွါအဲၣ်ထူတီ အဒဲဟီၣ်ခိၣ်ဆူတံၤသကိးဟီၣ်ခိၣ်ဒီးတၢ်ဘူၣ်တၢ်ဘါတကတီၢ်တကတီၢ်မ့ၢ်ဂ့ၤ, အကီၢ်လီၤပအိၣ်စ့ၢ်ကီးဒီးပိာ်မုၣ်ကရၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတကးဒံးဘၣ်ယွၤပကစၢ်ဧၢ, ပစံးဘျုးယွၤဒိၣ်မး လၢပမ့ၢ်ဘၣ်ဒံးကစၢ်ဖိမုၣ်ဖိခွါသ့ၣ်တဖၣ်လၢမူဒီးဘါယွၤသ့, မၤလၤကပီၤယွၤသဘျ့သ့, ဟ့ၣ်ဒံးပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဒီးမၤလၤကပီၤသကိးကစၢ်ယွၤအဃိန့ၣ်လီၤ. ကစၢ်ဧၢ, ပအိၣ်စ့ၢ်ကီးဒီး ခဲမုၢ်ဆ့ၣ်တနံၤ, ဒ်မ့ၢ်ကစၢ်မုၢ်နံၤခီၣ်ထံးစီဆှံဒီးမ့ၢ်လါလၢာ်အမုၢ်နံၤ, ဒီးပအိၣ်စ့ၢ်ကီးဒီး ပှၤလၢကဟ့ၣ်လီၤအသးသ့ၣ်တဖၣ်လၢကဟ့ၣ်ခီဟ့ၣ်နီၤတၢ်, နကဆိၣ်ဂ့ၤဘၣ် လၢဒိၣ်ခရံာ်တၢ်အိၣ်ဖှိၣ်လၢကမၤသကိးတၢ်ဒီးပှၤလၢခဲမုၢ်ဆ့ၣ်လၢ John Pray, ပအိၣ်ဒီးပဖိမံလ့ မံငဲၤလၢအဝဲဒၣ် ကအိၣ်ဒီးတၢ်အုၣ်သး လၢတၢ်လဲၤခီဖျိလၢကစၢ်ယွၤမၤတ့ၢ်တၢ်ဒီးဆိၣ်ဂ့ၤအီၤ, ဒ်န့ၣ်အသိး မုၢ်ထူၣ်တၢ်ဘါပအိၣ်စ့ၢ်ကီးဒီး တၢ်ဘူၣ်တၢ်ဘါဝံၤဒီး ပိာ်ထွဲက့ၤဒီးတၢ်ဟံးန့ၢ်ဘူၣ်သ့ၣ်နီၣ်စီဆှံ, တကးဒံးဘၣ် ပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ်လၢကမၤသကိးတၢ်, ပၢ်သ့ၣ်တဖၣ်အတၢ်မၤလိလၢပကမၤသကိးတၢ်အဃိတၢ်ဘျုးဒိၣ်မးလီၤ. ကစၢ်သးဘိမ့တမ့ၢ်လၢယွၤ, ပမၤတၢ်မနုၤမးတသ့ဘၣ်အဃိဒီး, တနံၤညါအံၤ ပကမၤသကိးတၢ်လၢကစၢ်ယွၤအဂီၢ်, တနံၤညါအံၤပထိၣ်ကဆှၣ်လီၤပသးလၢကစၢ်မဲာ်ညါဒီး ဟံးန့ၢ်တၢ်ကူၣ်သ့, မၤလိတၢ်ဒီးဒိးအးလီၤတၢ်ခဲလၢာ်လၢပကစၢ်အစုပူၤန့ၣ်, တနံၤညါအံၤတၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲခဲလၢာ် တြူာ်ကွံာ်န့ၢ်ပှၤဒီးဆိၣ်ဂ့ၤယွၤအပှၤမုၣ်လၢအိၣ်လၢကစၢ်မဲာ်ညါအဆိကတၢၢ်, ပဆၢဂ့ၤဆၢဝါပမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လၢအိၣ်လၢကစၢ်မဲာ်ညါလီၤဆီဒၣ်တၢ် လၢမ့ၢ်သူၣ်က့သးပှၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပစံးဘျုးစ့ၢ်ကီးနၤ လၢပအိၣ်ဒီးမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဘၣ်မၤလိတၢ်လၢအဝဲသ့ၣ်တဖၣ်အိၣ်ထီဘိဒီးကဲထီၣ်တၢ်ဂံၢ်တၢ်ဘါ, ကွၢ်လၢသရိာ်စိမိၤပူၤ ပထံၣ်ဘၣ်တံၤစတဲထူပၢ် ကစၢ်သးဘိယွၤဧၢ, အိၣ်လၢသးပှၢ်အတီၤလံ ဘၣ်ဆၣ်တၢ်ရ့ဒီးကစၢ်ယွၤတလီၤတူာ်လီၤကာ်နီတဘျီ 102 နကဆိၣ်ဂ့ၤအီၤ ဆိၣ်အမိၢ်သးပှၢ်, တကးဒံးဘၣ် သရၣ်ဖီကဘီၣ်အမိၢ် နကဆိၣ်ဂ့ၤအီၤလၢသးပှၢ်တီၤညါဘဲ နကဟ့ၣ်အီၤတၢ်ဂံၢ်တၢ်ဘါဒီးအဆိၣ်ချ့, ဒီးက့ၤတၢ်ခုၣ် ကစၢ်မၤလၢာ်သူၣ်က့သးပှၢ်သ့ၣ်တဖၣ်, ဒ်သိးညါမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်ဒီးအဲၣ်ထူတီအဖံ ကစၢ်ဧၢ, ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်လီၤ. ဘၣ်ဆၣ်ဟ့ၣ်အီၤတၢ်ဂံၢ်တၢ်ဘါ ပထံၣ်ဘၣ်မ့ၢ်ဖံတဂၤလၢကလုၢ်မုာ်ကထါဆၢဒိၣ်မး, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး ယွၤပကစၢ်ဧၢ, ပကွၢ်ကဒီးလၢ Zoom meeting အပူၤ, ပထံၣ်ဘၣ်စ့ၢ်ကီးဒၣ် ပဖုပီဒီးဖံအစံ ဒူၣ်ဖိထၢဖိ ပဆၢဂ့ၤအီၤ, ကစၢ်သးဘိကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒ်မၤလၤကပီၤတ့ၢ်ကစၢ်ယွၤအသိး ကဘၣ်ဘျုးဘၣ်ဆိၣ်လၢနၤဆူညါကွ့ၢ်ကွ့ၢ်, ဃုာ်ဒီးဖိလံၤလၢအဘၣ်ထွဲဒီးပှၤအီၣ်ကီၢ်မိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ် ပထံၣ်ဘၣ်ဒၣ်ဖံပှဲၤဖီ ဖံသ့ၣ်ဖီ ဒီးပတံၤသၣ်ရ့ၣ်ထူ ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တဖၣ်, ကစၢ်သးဘိယွၤ ပထံၣ်ဘၣ်အဝဲသ့ၣ်မ့ၢ်တၢ်အိၣ်မူလၢလီၤကွၢ်လိဒိၣ်မး တၢ်အိၣ်လၢကစၢ်ယွၤအမဲာ်ညါတလီၤတူာ်လီၤကာ်နီတဘျီ နကဆိၣ်ဂ့ၤအီၤ, ဆိၣ်ဂ့ၤဖံပှဲၤဖီဒ်အိၣ်လၢကိၣ်လၢဆှီတဆံးတက့ၢ်, ဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးညါသ့ၣ်ဖီဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့, တံၤသၣ်ရ့ၣ်ထူလၢအသးဖျၢၣ်ဟိတခါအံၤ ကစၢ်ကမၤဘျါက့ၤတကးဒံးဘၣ် ပထံၣ်ဘၣ်စ့ၢ်ကီးအါန့ၢ်နီၢ်လုၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဃုာ်ဒီးကစၢ်သးဘိယွၤဧၢ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဒူၣ်ဖိထၢဖိလၢအဘၣ်ထွဲဒီး အဝဲတၢ်ဖံးတၢ်မၤမ့ၢ်ဂ့ၤ, ဃုာ်ဒီးဖိမုၣ်ဖိခွါဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ဒီးတၢ်ဖံးတၢ်မၤလၢစုထံၣ်န့ၢ်ဖံးမၤဝဲခဲလၢာ်ခဲဆ့, ဆိၣ်ဂ့ၤအီၤ, ဆိၣ်ဂ့ၤဖိမုၣ်ဖိခွါသ့ၣ်တဖၣ်လၢထံအါကီၢ်အါတနီၤ, လၢအိၣ်လၢအခီၣ်ထံးသ့ၣ်တဖၣ်စ့ၢ်ကီးဒီးလၢလဲၤဒီးမၤလိမၤဒိးတၢ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးဖံဖံလၢာ်သီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, အဖံအပျိၢ်ဆါတခါအံၤ ကစၢ်ကမၤဘျါက့ၤအီၤ ဒီးတကးဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါသးခု, ဘၣ်လၢကစၢ်အပူၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးအဖံဖံလီၤအဲၣ်ထူ ဘါထုကဖၣ်လၢအဂီၢ်လီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘၣ်မၤလိတၢ်လၢအဖံဒီးအဖုကိၣ်ဆူၣ်ချ့ ဃုာ်ဒီးဖိမုၣ်ဖိခွါ လၢဘၣ်ထွဲဒီးခဲလၢာ်ခဲဆ့တကးဒံးဘၣ် ပဆၢဂ့ၤဘၣ်စ့ၢ်ကီးပအိၣ်ဒီးဖံပှဲၤဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်အဲၣ်တၢ်မူ, ပဒီပုၢ်ဝဲၢ်အဲၣ်တၢ်မူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီး ကိၣ်တူလ့ ဒီးဒူၣ်ဖိထၢဖိပဆၢဂ့ၤအီၤလီၤ. ကဘၣ်ဘျုးဘၣ်ဆိၣ်လၢနၤဃုာ်ဒီးမိၢ်ပၢ်ဒီပုၢ်ဝဲၢ်လၢအဘၣ်ထွဲဒီးဘူးတံၢ်ဆွေမျိုးကိးဒ်နီၢ်ဂၤဒဲး, ပအိၣ်ဒီးပဒီပုၢ်ဝဲၢ် Jasper ဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါဒီးဆူၣ်ချ့ ခီဖျိသးလၢနၤတကးဒံးဘၣ်, ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်တဘၣ်ဘၣ် ဖံသီထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ယွၤပကစၢ် ဖံအ့ဖြ့ၣ်မိၢ်ဒီးဒူၣ်ဖိထၢဖိဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးပဒီး မၤဝါစတံအမိၢ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ပစံးဘျုးနၤလၢပၢ်တဂၤ ကစၢ်ဘျုးအိၣ်ထူၣ်ဖျဲးထီၣ်ဘၣ်ဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢပထံၣ်ဘၣ်အီၤ လၢမ့ၢ်ဒၣ်ဖံထူဂ့ၤ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီး TLD ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဒီးမၤစၢၤဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤသးပှၢ်လံ 88 လံ နကဟ့ၣ်အီၤတၢ်ဂံၢ်တၢ်ဘါဒီးဆူၣ်ချ့ ကစၢ်သးဘိ စံးဆ့အံၤတၢ်ဆူးတၢ်ဆါမ့ၢ်ဂီၤ ကလံၤလၢမၤတံာ်တာ် ကစၢ်ကမၤဘျါက့ၤဃုာ်ဒီးဖံဆါ ဘါထုကဖၣ်လၢအဂီၢ်လီၤ. ကစၢ်သး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖံဝါမ့ၢ်ဂ့ၤ ဒီပုၢ်ဝဲၢ်သၢဂၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖံမ့ၢ်ရံၣ် ပဆၢဂ့ၤအီၤလၢတၢ်ထုကဖၣ်သွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဖံဘျုးမ့ၢ် 82 နံၣ်လၢ 83 လံ နကဟ့ၣ်အီၤတၢ်ဂံၢ်တၢ်ဘါ အဝဲခီၣ်လုၢ်ခိၣ်ဆါ ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်အိၣ်ဆူၣ်ချ့တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဖံမုၢ်ကၠိ ဟ့ၣ်အီၤတၢ်ဂံၢ်တၢ်ဘါ အဝဲကလံၤပူၤလၢာ်အိၣ်လီၤ. ဘါထုကဖၣ်လၢကစၢ်ကမၤဘျါက့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ် တံၤသၣ်ရ့ၣ်ဘီပၢ် 90 ဘျဲၣ်လံ ကစၢ်ဧၢ ထီဘိပမ့ၢ်လဲၤကတိၤတၢ်ဒီးန့ၣ် အဝဲဒၣ်အဲၣ်ဒိးဟဲလၢသရိာ်စိမိပူၤလီၤ. တၢ်ဂံၢ်တၢ်ဘါဒ်တလၢဘၣ် 90 ဘျဲၣ်ဘျီဒီး ကစၢ်ဟ့ၣ်အီၤတၢ်အိၣ်ဆူၣ်ချ့ ခီဖျိသးလၢနၤ ဒီးဖိလံၤလၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤဘၣ်အီၤ ဆိၣ်ဂ့ၤဘၣ်အၣ်တ့ၣ်မူမူ ဆိၣ်ဂ့ၤဘၣ်အၣ်တ့ၣ်မ့ၢ်ရံ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. သးပှၢ်လံဘၣ်ဆၣ်ပထံၣ်ဘၣ်အိၣ်လၢတၢ်ဘူၣ်တၢ်ဘါလီၤ ထီဘိတဘိယူၢ်ဃီလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ညါသရၣ်မုၣ်အ့ဆိ ပဆၢဂ့ၤလၢတၢ်ထုကဖၣ် ဃုာ်ဒီးဖံသရၣ်မုၣ်ဖီဘီရှဲ နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢမၤတၢ်လုၢ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤန့ၣ်တက့ၢ်. ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိသ့ၣ်တဖၣ်လၢဘူၣ်သကိးဘါသကိးတၢ်တဖၣ် ခီဖျိလၢ line ဖီခိၣ်အဃိတဘျီဘျီ ကစၢ်ပတထံၣ်လီၤပသးဘၣ် ဘၣ်ဆၣ်ထီဘိသ့ၣ်နီၣ်ပှၤလၢတၢ်ထုကဖၣ်လၢမ့ၢ်ဖံမုၣ်ဃါမိၢ် တကးဒံးဘၣ် ကစၢ်ဖံသရၣ်မုၣ်က့ၤက့ၤမၠါသ့ၣ်တဖၣ် နကဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီးညါတဘိလီၤ. အဝဲတမ့ၢ်အိၣ်ဒုးကိးမုၢ်နံၤလၢၤဘၣ်ဆၣ် က့ၤလဲၤလၢ မါပၢ် ခီဖျိတၢ်သးခုကစီၣ်စ့ၢ်ကီးလီၤ. ဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်လၢအိၣ်လၢကစၢ်အခီၣ်ထံးမဲာ်ညါ ပဆၢဂ့ၤဘၣ်အညါဟူမုၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်မိၢ်တဂၤလၢထီဘိဘိၣ်ဘံ ဖိသ့ၣ်တဖၣ်လၢတၢ်ထုကဖၣ်တကးဒံးဘၣ် ပထံၣ်ပတံၤသရၣ်ဒိၣ်စၢ်မူထီဘိဘါသကိးတၢ်ဒီးပှၤစ့ၢ်ကီးလီၤ. နကဆိၣ်ဂ့ၤအီၤ ကစၢ်ဧၢ တၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤခဲလၢာ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးကပဒိးန့ၢ်က့ၤတၢ်အသီလၢကစၢ်ကတဲာ်ကတီၤန့ၣ် တကးဒံးဘၣ် ပအိၣ်ဒီးမၤမုၢ်စိအမိၢ် နကဆိၣ်ဂ့ၤအီၤလၢဖံလၢသးပှၢ်ဆၢကတီၢ်ညါဒါအဲၣ်စိ နကဆိၣ်ဂ့ၤအီၤခီၣ်ဆါခိၣ်ဒီနံၣ်လံ ကစၢ်ကမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤ ပအိၣ်စ့ၢ်ကီးဒီးဖံဖရံလၢပထံၣ်ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ဆိၣ်ဘၣ်ဖံခါရံၣ်ဖိဆၢလၢတၢ်ထုကဖၣ်မၤက 18 သီဝဲဒၣ်ပှဲၤဒၣ်နံၣ် 80, မ့ၢ်သးပှၢ်တဂၤလီၤ. ဘၣ်ဆၣ်သးဖှံဒီးစံးဘျုးက့ၤကစၢ်ယွၤ ထီဘိလၢတၢ်အိၣ်မူပူၤတကးဒံးဘၣ် ဆိၣ်ဂ့ၤဒီးမၤစၢၤစ့ၢ်ကီးဖံဘဲဘါထုကဖၣ်လီၤ. သရၣ်မုၣ်ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်အီၤလီၤ. မိၢ်လၢအမ့ၢ်ဝဲဒၣ်ဖံဘဲအံၤဒုးကစၢ်အဝဲဒၣ်ဟးတသ့ဘၣ်, မဲာ်ချံတထံၣ်တၢ်ဘၣ်, ဘၣ်ဆၣ်ပထံၣ်ဘၣ်ဖိလံၤသ့ၣ်တဖၣ်တၢ်အံးထွဲကွၢ်ထွဲကိးဆိၣ်ချ့ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤထီဘိတဘိယူၢ်ဃီသ့ၣ်တဖၣ်, ပဆၢဒီးပသးမုာ်ဒီးအမိၢ်ဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤမၠါစၢ်တဖီဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီး ဆၢန့ၢ်သးမူအဖံဖုသ့ၣ်တဖၣ် နကဟဲအီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိအိၣ်ဒီးတကးဒံးဘၣ် ပအိၣ်စ့ၢ်ကီးဒီးပတံၤတၢ်မၤထူစီ ဒီးသရၣ်မုၣ်ဘျုးဒီးဒူၣ်ဖိထၢဖိတကးဒံးဘၣ် ကစၢ်ဧၢ မၤဘါထုကဖၣ်မၤဒိရၤခ့ဒီးဒူၣ်ဖိထၢဖိသ့ၣ်တဖၣ် ဃုာ်ဒီးအဝဲၢ်ခွါဒီးဒူၣ်ဖိထၢဖိဒီးကယဲၢ်မ့ၢ်စံးထံၣ်န့ၢ်တၢ်ဖံးတၢ်မၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးညါအထံကီၢ်မိၢ်ပထံၣ်ဘၣ်ပကိးမုၢ်ဂီၤဒဲးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါ ဆိၣ်ဘၣ်စ့ၢ်ကီးဒံး တံၤတဝၤလ့ပၢ် ဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးတၢ်သးသူၣ်တၢ်ဆူၣ်တၢ်ဆါတခါလၢ အဲၣ်ဒိးအိၣ်ဒၣ်တၢ်လီၤတဲာ်ဒီးကတိၤတၢ်ဒီးမတၤမး နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢဒီးဖိလၢခွါလၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဖိထ့တိၣ် အဖံဖုသးပှၢ်လံ အဖံဖုဒီပုၢ်ဝဲၢ်သ့ၣ်တဖၣ်အိၣ်ကၢ အိၣ် 80 ဘျဲၣ်ကိးဂၤဒဲးလၢ မ့တမ့ၢ်လၢအနၢ်ကလံၤထီၣ်န့ၣ် အိၣ်ဆူၣ်အိၣ်ချ့ခဲလၢာ်ခဲဆ့လီၤ. ဆိၣ်ဂ့ၤဘၣ်သရၣ်မုၣ် ကၠ့နလစၣ်အပၢ်လၢအိၣ်ဒီး နှလုံးသွေးကြောကျဉ် ကစၢ်ဘါထုကဖၣ်စ့ၢ်ကီးလၢအဂီၢ် ဆိၣ်ဖိထ့တိၣ်အမိၢ်ဝဲဒၣ်ဘၣ်အိၣ်ဝဲဒၣ်ကသံၣ်ကသီခီဖျိလၢ အဝဲဒၣ်အိၣ်ဒီးသူၣ်တၢ်ဂံၢ်စၢ်ဘါစၢ်လၢကစၢ်သးဘိယွၤဧၢ အသဲဆးတၢ်ဆူးတၢ်ဆါအံၤ ဘါထုကဖၣ်လၢကစၢ်သးဘိ နကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါန့ၣ် ပဆၢဂ့ၤဘၣ်စ့ၢ်ကီးညါဖီကသ့မိၢ်ဒီးဒူၣ်ဖိထၢဖိလီၤ. စးနကစၢ်ညါဝဲဒၣ်ဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ်တလါတဘျီ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးမၤဝါစၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဆိၣ်ဂ့ၤဘါထုကဖၣ်စ့ၢ်ကီး ပအိၣ်ဒီးတံၤသကိးမိၤၡ့အဟံၣ် ပအိၣ်ဒီး ပအိၣ်စ့ၢ်ကီးမ့ၢ်ရၣ်ဖိအဖါတံၢ်လၢကလံၤမၤတံာ်တာ် ဘါထုကဖၣ်လီၤ. အဝဲကအိးတၢ်ယူၢ်လီၤတၢ်မ့ၢ်တၢ်ဖးကီညါ နကဆိၣ်ဂ့ၤအီၤမါလၢအံးထွဲကွၢ်ထွဲ ဆိၣ်ဂ့ၤအီၤတကးဒံး ပအိၣ်စ့ၢ်ကီးသရၣ်မုၣ်တီၢ်ဘၣ် အဝဲမုၢ်လၢကလံၤမၤတံာ်တာ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤတံၤသကိးသ့ၣ်တဖၣ် ထုဒီမါခံဂၤလီၤဆီဒၣ်တၢ် တံၤသကိး အဝဲအိၣ်သဲက့ၤကၠါတဲာ်တကးဒံးဘၣ် ကစၢ်သးဘိအိၣ်ဒီးကလံၤပူၤလၢအိၣ်တကးဒံးဘၣ် အိၣ်စ့ၢ်ကီးဒီးသူၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါဃုာ်ဒီးဖံ အညါ သရၣ်မုၣ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး မၤပိအပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆၢဂ့ၤဘၣ်စ့ၢ်ကီး နၢ်ကလံၤထီၣ်တခါအံၤ ကစၢ်ကမၤဘျါက့ၤတခါဒီး ပဆၢမၤထူဖီဒိၣ်အပၢ်စ့ၢ်ကီး ဆၢဂ့ၤအီၤလၢတၢ်ထုကဖၣ်လီၤ. သးပှၢ်ဒ်နၢ်ကလံၤထီၣ်အါတက့ၢ်လီၤအဃိ ဘါထုကဖၣ်ဆၢဂ့ၤဆၢဝါသ့ၣ်တဖၣ် ဒ်သိးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပတံၤလုၢ်မီၢ်လၢခီၣ်လ့ၢ်ခိၣ်ဆါ လၢခိၣ်သးဃုဆါအံၤ ကစၢ်ကမၤဘျါက့ၤအီၤသး 80 ဘျဲၣ်လံ ဆိၣ်ဂ့ၤဘၣ်စ့ၢ်ကီးဒ်ယုၢ်န့ၣ်အဖီပၢ် နကဆိၣ်ဂ့ၤဘၣ်စ့ၢ်ကီးဒ် ပကိၣ်ဒဲမိၢ်ဒ်မံၤပှၢ်ပိာ်မုၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးတၢ်လုၢ်ထူဖံ နကဟ့ၣ်အီၤတၢ်ဂံၢ်တၢ်ဘါဝဲစုခုၣ်ခီၣ်ခုၣ်ဒီးတၢ်မံခုၣ်ခါဒုးကစၢ်ဧၢ ဘိၣ်ဘံဖံလၢလၢ လၢကစၢ်အစိကမီၤတကးဒံးဘၣ်ကစၢ်ဧၢ အဝဲဒၣ်ကိၣ်ဆူၣ်ချ့ ဆိၣ်ဂ့ၤဒီးမၤစၢၤစ့ၢ်ကီးတံၤအ့ၣ်ဒြူပၢ် 80 ဘျဲၣ်လံ နကစၢ်ညါအ့ၣ်ဒြူမိၢ် နကဆိၣ်ဂ့ၤအီၤဃုာ်ညါဆၢအိၣ်ဖီမိၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး အဝဲတၢ်ဆူးတၢ်ဆါလၢမၤတံာ်တာ်လၢအပူၤသ့ၣ်တဖၣ် ကစၢ်ကမၤဘျါက့ၤ ဟ့ၣ်အီၤတၢ်ဂံၢ်တၢ်ဘါဒီးဖိလံၤလၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ဘါထုကဖၣ်လၢညါမိၢ်ပှဲၤမိၢ် တံၤမိၢ်ပှဲၤပၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဘါထုကဖၣ်ညါစၢ်တူၢ်အီၤမိၢ် နကဆိၣ်ဂ့ၤအီၤ တကးဒံးဘၣ်ပအိၣ်ဒီး စၢၤခုၣ်အမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်သရၣ်မုၣ်ခးဖီမိၢ်ပၢ်သ့ၣ်တဖၣ်လၢသးပှၢ်တီၤ နကဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံအဲၣ်မူမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးကီၢ်မၠံမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးညါဖီဃုလါမိၢ် အဝဲဒၣ်အိၣ်စ့ၢ်ကီးဒီးသးလၢမ့ၢ်သွံၣ်ကၠီပံးသ့ၣ်တဖၣ် အိၣ်ဒီးမၤတံာ်တာ်အီၤ အဃိဘါထုကဖၣ်လီၤ. ကစၢ်တနံၤအံၤတၢ်ဆူးတၢ်ဆါဒ်အိၣ်ဒီးပှၤသ့လီၤ. အဂ့ၢ်ဒ်လဲၣ် ပမ့ၢ်ဟီၣ်ခိၣ်အဃိ တၢ်မ့ၢ်ခုၣ်ဒီးတမျိုး တၢ်မ့ၢ်ကိၢ်ဒီးတမျိုးလီၤ. ဘၣ်ဆၣ်တနံၤအံၤကစၢ်ပကစၢ်လၢတ့ပှၤသ့ၣ်ညါပှၤလၢမိၢ်ဒၢလီၢ်ပူၤလံၤလံၤ ပှၤကညီဒၣ်လဲာ်နၢ်တပၢၢ် ဘၣ်ဆၣ်ကစၢ်ဧၢ နမ့ၢ်ကစၢ်တဂၤလၢသ့ၣ်ညါပှၤခဲလၢာ်အဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီးမၤမုၢ်စံမုၢ်ဝါပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကး သရၣ်ဆါအမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် သရၣ်ကန့လံစ့အမိၢ် ပထံၣ်ဘါသကိးတၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢမၤမုၢ်စံ ပအိၣ်စ့ၢ်ကီးဒီးပတံၤဂၢၢ်ကျၢၤ အဝဲဒၣ်ဒ်ကသံၣ်သရၣ်တထံၣ်တၢ်ဆူးတၢ်ဆါ ဒီးဘါထုကဖၣ်ဒီးအဝဲဒၣ်တၢ်ဆူးတၢ်ဆါလၢသ့ၣ်တဖၣ် တသဲသးဘၣ်အဃိ ဘါထုကဖၣ်က့ၤဒ်သ့ၣ်ညါလံ မ့ၢ်ဒၣ်အယံာ်ဘျါ လံဘဲနးတၢ်ဆူးတၢ်ဆါသ့ၣ်တဖၣ်အဃိ ကစၢ်သးဘိယွၤဘါထုကဖၣ်လီၤ. တနံၤညါအံၤ ပာ်အးလီၤစ့ၢ်ကီးပတံၤ အဝဲတၢ်ဆူးတၢ်ဆါသ့ၣ်တဖၣ်လၢကစၢ်ကမၤဘျါက့ၤဒီးကိၣ်ဆူၣ်ချ့ ယွၤကဘၣ်ဘျုးဘၣ်ဆိၣ်လၢနၤခဲလၢာ်ခဲဆ့ မၤစၢၤတက့ၢ်. တၢ်ဘူၣ်ဘါပၢၢ်လီၤစ့ၢ်န့ၣ် အဝဲဒၣ်တၢ်မ့ၢ်တခုၣ်ဘၣ်, ဒီးလီၤလီၤဆီဆီအိၣ်မုာ်ဆိၣ်ဂ့ၤဟဲတုၤကိးမုၢ်လီၤ. ကစၢ်သးအိၣ် နကဆိၣ်ဂ့ၤတံၤသကိးဘံၣ်ထံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်သိးပအိၣ်စ့ၢ်ကီးဒီးတံၤလဲၤမူလၢကစၢ်သးဘၣ်တိဟံၣ် ဖုသးပှၢ် နကဆိၣ်ဂ့ၤအီၤတကး တံၤစၣ်သ့ၣ် ဘါထုကဖၣ်လၢတံၤစၣ်လ့အဂီၢ် နကဆိၣ်ဂ့ၤအီၤ အဝဲဒၣ်အိၣ်စ့ၢ်ကီးဒီးအသဲက့ၤ အိၣ်စ့ၢ်ကီးဒီး ဘၣ်ဃးဒီးကစၢ်သးဘိယွၤ ဆံးက့တၢ်ဆူးတၢ်ဆါသ့ၣ်တဖၣ်လီၤ. 80 ဘျဲၣ်ဘျီပထံၣ်ဘၣ်လၢအါတက့ၢ်သးပှၢ်သ့ၣ်တဖၣ် ပှၤလုၢ်ကွံာ်အဖုမ့ၢ်ဂ့ၤ, ဃုာ်ဒီးကစၢ်န့ၢ်တၢ်ဂ့ၤအဖုမ့ၢ်ဂ့ၤ, တကးဒံးဘၣ်ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ဆံးက့တၢ်ဆူးတၢ်ဆါသ့ၣ်တဖၣ် မိၢ်ပၢ်ခိၣ်နၢ်လၢဘၣ်ကွၢ်ဆံးက့တၢ်ဆူး အသးပှၢ်ဃိသံၣ်သရၣ်ဒ်တကွဲးလီၤဘၣ်. ဘၣ်ဆၣ်ကစၢ်ဧၢ ဆိၣ်ဂ့ၤဝဲသ့ၣ်တဖၣ် မၤဘျါက့ၤဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ ဒ်သရၣ်ယိၤထူၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအဝဲတၢ်ဆူးတၢ်ဆါအိၣ်တဘျုးမံၤလီၤ. ဘၣ်ဆၣ်ကစၢ်ဧၢ နမ့ၢ်ကစၢ်လၢမၤဘျါက့ၤတၢ်ဃိပသးခု, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး သရၣ်မ့ၢ်အဲၣ်ပလဲအမိၢ် ကစၢ်သးဖံဒ်အသးအိၣ် 103 နံၣ်လၢဟးတကဲလၢၤဘၣ်. ဘၣ်ဆၣ်ကစၢ်ဧၢ အိၣ်ဆူၣ်အိၣ်ချ့ဃိပသးခု, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးဖုဝဲကၠံ ဖံဝဲကၠံ လၢအမ့ၢ်ဒၣ်ဖုသရၣ်ဒိၣ်ဖိလ့ၣ် ဒီးမိၢ်ခံဂၤ နကဆိၣ်ဂ့ၤအီၤ ကဟ့ၣ်အီၤတၢ်အိၣ်ဆူၣ် အဝဲဒ်ဟးထီၣ်က့ၤလီၤလီၤ. နဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသရၣ်မုၣ် ထံမူအမိၢ်သးပှၢ် နကဆိၣ်ဂ့ၤဖံ ကစၢ်ဧၢ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးတကးဒံးဘၣ်ဆိၣ်ဂ့ၤဘၣ်ဖံဖဲထူမိၢ် ပဆၢဂ့ၤလၢတၢ်ထုကဖၣ်ကဘၣ်ဆိၣ်လၢနၤ တကးဒံးဘၣ်ပအိၣ်ဒီးဝဲဖိဖံဖုသ့ၣ်တဖၣ် နကဆိၣ်ဂ့ၤအီၤလၢတၢ်ဂံၢ်တၢ်ဘါကအိၣ်ဆူၣ်အိၣ်ချ့ ဒီးကမၤလၤကပီၤနၤဆူညါကွ့ၢ်ကွ့ၢ် တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဘါထုကဖၣ်သရၣ်မုၣ်သဲလမၢ်အမိၢ်လီၤ. ဖံ 80 ဘျဲၣ်လံ 88 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆၢဂ့ၤဘၣ်စ့ၢ်ကီးဒ် သီဖိဖံဖုသ့ၣ်တဖၣ်လီၤ. ဖုကစၢ်သး 90 ဘျဲၣ်လံ ဖံစ့ၢ်ကီး 80 ဘျဲၣ် ဆိၣ်ဂ့ၤဝဲသ့ၣ် လၢသးပှၢ်ဆၢလီၤဆီဒၣ်တၢ် သရၣ်မုၣ်လၢအံးထွဲကွၢ်ထွဲအီၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်သူၣ်ဆူၣ်သးဆူၣ်တကးဒီး ဆၢဂ့ၤဘၣ်စ့ၢ်ကီးသရၣ်စၣ်စ့ၣ်လၢအပၢ် တံၤသရၣ်လၢလံ ကစၢ်သး 75 ကနုာ်လၢ 75 လံ ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲကလံၤတၢ်ဂံၢ်စၢ်ဘါစၢ်အိၣ် ကလံၤတၢ်ဆူးတၢ်ဆါအိၣ်တကးဒံးဘၣ် တၢ်သူၣ်သူၣ်သးသူၣ်တခါအံၤ ကစၢ်ကမၤဘျါက့ၤဒီးပနာ်လၢဟးထီၣ်က့ၤလီၤက့ၤကန့ၢ် ဒီးကအိၣ်ဆူၣ်အိၣ်ချ့ထီၣ်က့ၤ ဘူၣ်တၢ်ဘါယွၤကန့ၢ်က့ၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ်စံးစံးကၠီၤအမိၢ်ပၢ်လီၤ. ဖံဖုခံဂၤဒ်လီၤကွၢ်လိလီၤ. ဖံဖု 96 နံၣ် 96 နံၣ် အဝဲဒၣ်ဟဲဘါယွၤတုၤကိးမုၢ်နံၤလီၤ. ဒီးအဖံ 84 လၢ 85 လံ နကဆိၣ်ဂ့ၤဝဲသ့ၣ် ဒီးမၤခံဂၤ နကဆိၣ်ဂ့ၤအီၤလၢသးပှၢ်တီၤ တံၤအ့စတၢ်စ့ပၢ် ကစၢ်သးအိၣ်စးလၢကွဲးသးဝံၤအိၣ်ဒၣ်လၢလီၢ်မံခိၣ်လီၤ. နကဆိၣ်ဂ့ၤအီၤဃုာ်ဒီးညါအ့စတၢ်စ့မုၢ်လၢအခီၣ်ကးတခါအံၤ ကစၢ်ကမၤဘျါက့ၤတကးဒံးဘၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤဘုစဲးအမံၤပှၢ်ပိာ်ခွါ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်အဲၣ်ဖိဖံ နကဟ့ၣ်အီၤတၢ်ဂံၢ်တၢ်ဘါ တံၤသကိးဖးဝ့ၢ်ဖိလီၤ. ဘါထုကဖၣ်လီၤ. တနံၤအံၤကစၢ်ဧၢ ပနာ်လီၤ တၢ်ဆၢကတီၢ်မ့ၢ်ဘၣ်လၢယွၤအဆၢကတီၢ် ကစၢ်ကမၤတၢ်လီၤ. တံၤသကိးဖးဝ့ၢ်ဖိလၢလီၢ်မံခိၣ်ယံာ်လံ ဒီးကစၢ်ဧၢ ခီဖျိကလံၤမၤတံာ်တာ်အဃိ တကပၤဒုးဟူးတန့ၢ်ဘၣ်. ဘၣ်ဆၣ်နီၢ်သးခဲလၢာ်ခဲဆ့လီၤ. နကဆိၣ်ဂ့ၤအီၤ မါလၢအံးထွဲကွၢ်ထွဲ ဆိၣ်ဂ့ၤအီၤ ဆိၣ်ဂ့ၤဖိမိၢ်ခွါသ့ၣ်တဖၣ် ဒီးတကးဆိၣ်ဂ့ၤဘၣ်စ့ၢ်ကီး တံၤလူၢ်ကၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ပဆၢဂ့ၤဆၢဝါဘၣ်စ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤကလဲာ် ဘါထုကဖၣ်လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် ကစၢ်သးဘိ နကဆိၣ်ဂ့ၤဒီးမၤစၢၤ အၣ်ဒံၣ်အါၡါ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါ ဝၤလၢအံးထွဲကွၢ်ထွဲ အဝဲအိၣ်လၢလီၢ်မံခိၣ်လီၤ. ဆိၣ်ဂ့ၤမၤစၢၤဘၣ် ဒုးကညါ design ဆူမိၢ် ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီး 80 ဘျဲၣ်မး ကလံၤမၤတံာ်တာ်အီၤ ဒ်သိးယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးအိၣ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် မၤပူအမိၢ် အဝဲက့ၤဒ်ကစၢ်သးဘၣ်ပျးသးကဒဲကဒဲလီၤအဃိ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်စ့ၢ်ကီးတံၤလုၢ်ပှ့ၤဒိၣ်အဖု လုၢ်ပှ့ၤဒိၣ်အမိၢ် ကစၢ်ဘါထုကဖၣ်လီၤ. ဖံကစၢ်နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤလၢသးဖှံထီဘိလၢကစၢ်အပူၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးညါစံးပှၤမိၢ် အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤဃုာ်ဒီး အဒိၣ်မုၢ် ဘါထုကဖၣ်လီၤဆီဒၣ်တၢ် ကစၢ်နကဆိၣ်ဂ့ၤဘၣ် ဖံမၤမါ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်စ့ၢ်ကီး သရၣ်မုၣ်အဖီထူ အမံၤပှၢ်ပိာ်ခွါ တံၤသၣ်ပှၢ်လါ ကစၢ်ကထူၣ်ဖျဲးထီၣ်က့ၤဂ့ၤဘၣ်ဘၣ် ဒ်န့ၣ်အသိး သရၣ်အဖီထူအမိၢ် ဒ်သိးမံၤပှၢ်ပိာ်မုၣ် ကိၣ်တၢ်ဖိအမိၢ် နကဆိၣ်ဂ့ၤဘၣ် အဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပသရၣ်မုၣ်ဖီလီၤအံၤကၠံအမိၢ်မ့ၢ်ဂ့ၤ ပဒ့မုၢ်ဝါစ့ထံအမိၢ်မ့ၢ်ဂ့ၤ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် ဆိၣ်ဂ့ၤညါထံဖီ အဝဲမ့ၢ်ဒၣ်ပညါမဲာ်ယဲၢ်အဒိၣ်မုၢ်လီၤ. နကဆိၣ်ဂ့ၤအီၤ အဝဲဒၣ်ကစၢ်ဘၣ်ထီဃာ်သးလၢစဲး ဒီးတကးဒံးဘၣ် ဘၣ်ဃုသးတဘျုးဘျီညါ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်ဖံးပိာ်မုၣ်လၢကလံၤမၤတံာ်တာ် ဘါထုကဖၣ်စ့ၢ်ကီးလၢ ပညါထြူခံစ့လး ဘါထုကဖၣ်လၢအဂီၢ်လီၤ. မၤကတနွံဒ်ပထံၣ်ဟဲဘါသကိးယွၤကဲလၢကစၢ်အဘျုးအဖှိၣ်လီၤ. ကစၢ်အဝဲဘၣ်စ့ၢ်ကီးဘၣ်လၢခီဖျိတၢ်ဆူးတၢ်ဆါတၢ်ကွဲးတၢ်ကးအဘျီတဖၣ်အဘျီလီၤ ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်အကျါ ကစၢ်သးပဆၢဂ့ၤတံၤသကိးဖးလ့မံၤပှၢ်ပိာ်မုၣ်လီၤ. ဖံ 92 လံ ကစၢ်သးအဝဲဟးတကဲဘၣ်. ဘၣ်ဆၣ်ပဘါယွၤတၢ်ဘူၣ်တၢ်ဘါလၢဟံၣ်န့ၣ်တလီၤရၢၢ်လီၤဆီ နီတဘျီဟဲတွံၢ်ခံဒီးဘါယွၤလီၤအဃိ နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖိလၢအံးထွဲကွၢ်ထွဲကိးဂၤဒဲး ဒီးတံၤသကိးဖးလ့ မၤတံၤဘၣ်သွံၣ်ထီၣ်တၢ်ဆါလၢအမၤတံာ်တာ် ကစၢ်ကမၤဘျါက့ၤ စူၢ်ဘၣ်ဒံခ့ၣ်ဖီ အခးဆါတခါအိၣ် 34 နံၣ်လံ ဘါထုကဖၣ်လီၤ. ကစၢ်သးဘိ တၢ်မံခူၣ်ပူၤတကံလီၤ. အဃိဘါထုကဖၣ် ဒိသူၣ်ဒိသးလီၤ တၢ်စိတၢ်ကမီၤလၢအိၣ်ဒီးကစၢ်အံၤ ကလီၤဘၣ်လၢတံၤသကိးခ့ၣ်ဖီအခးဆါတခါအံၤအလိၤဒီး ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤ စူၢ်ဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးညါ ခါညါအမူ ကစၢ်သးဘိယွၤအိၣ်ဒီးစံးဆၢသွံၣ်ဆၢ အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤက့ၤဟ့ၣ်က့ၤအီၤတၢ်ဂံၢ်တၢ်ဘါ စူၢ်ဘၣ်မ့ၢ်ရဖိမူ အိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ခဲလၢာ်ထံမူ အိၣ်ဒီးသွံၣ်ထီၣ်တၢ်ဆါ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ခီဖျိသးလၢနၤ ဒ်န့ၣ်အသိး မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒံးတၢ်ကဒု လၢကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤအီၤဃုာ်ဒီး ဖံဖီဂ့ၤ 80 ဘျဲၣ်မးကလံၤမၤတံာ်တာ်လီၤ. ဖိသ့ၣ်တဖၣ်လၢအံးထွဲကွၢ်ထွဲကီဒီး နကဆိၣ်ဂ့ၤအီၤ ဆိၣ်ဂ့ၤအီၤဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးသူၣ်က့သးပှၢ်သ့ၣ်တဖၣ် တံၤအဲၣ်လွဲၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဘါထုကဖၣ်လၢတၢ်ဝါမိၢ်ပၢ်သးပှၢ်ခံဂၤလီၤ. ကစၢ်နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပထံၣ်ဘၣ်စ့ၢ်ကီးပတံၤသးဒိၣ် Dickson အဝဲဒၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကလံၤတၢ်မၤတံာ်တာ်တခီ ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ်ဧၢ ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါလၢဘူၣ်သကိးဘါသကိးတၢ်ခဲလၢာ်ဒ်ပဝဲသ့ၣ်တဖၣ် ပပှ့ၤမံၤတဘၣ်ဘၣ် ဘၣ်ဆၣ်နကဆိၣ်ဂ့ၤဝဲသ့ၣ် ဆိၣ်ဂ့ၤဘၣ်ဖံဖီဒိၣ်မ့ၢ်ဂ့ၤ ဖိအဖုမၤမၤလၢ ဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါတကးဒံးဘၣ် ဖု Isaac လၢကလံၤမၤတံာ်တာ်အီၤ ဘါထုကဖၣ်လၢဖံခရံာ်မ့ၢ် နကဆိၣ်ဂ့ၤအီၤ ဖံရံခါသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဖံဒု နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်သးဘိယွၤသးပှၢ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ခဲလၢာ် ပမ့ၢ်တသ့ၣ်ညါဘၣ်ဆၣ် ကစၢ်ဧၢ နသ့ၣ်ညါန့ၣ်လီၤ. အဂ့ၢ်ဒ်လဲၣ် နမ့ၢ်ကစၢ်တဂၤ လၢထီဘိဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်အသိးန့ၣ် အဝဲသ့ၣ်တဖၣ်အတၢ်အိၣ်မူအံၤ ကမ့ၢ်ထိၣ်မုၢ်စီၤမိၢ်ပှၢ် ကထံၣ်ဘၣ်အဖိအလံၤတဖၣ်လဲၤတၢ်လၢတၢ်မ့ၢ်တၢ်တီကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢပထံၣ်ဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လီၤ. အဝဲသ့ၣ်တၢ်ဆၢတဲာ် အဝဲသ့ၣ်တဖၣ်တၢ်စံးဆၢ ကမ့ၢ်တၢ်အဲၣ်ခီဖျိသးနၤဒီးအဝဲသ့ၣ်အဃိ ယွၤအလၤကပီၤကအိၣ်ဖျါထီၣ် စူၢ်ဘၣ် KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် ပထံၣ်ဘါသကိးတၢ်ဒီးပှၤလီၤ. စူၢ်ဘၣ်ညါထူ ဒီးဒူၣ်ဖိထၢဖိတကးဒံးဘၣ် ပအိၣ်ဒီးပှၤမၤသကိးတၢ်စးလၢသရၣ်မုၣ်လၢအဒိၣ်ကတၢၢ်မ့ၢ်ဂ့ၤ ပှၤမၤသကိးတၢ်အဂၤ 200 ဘျဲၣ်မ့ၢ်ဂ့ၤ စူၢ်ဘၣ်သရံးဒီဖဲ တၢ်ဆါဟံၣ်ခိၣ်နၢ်သ့ၣ်တဖၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဝဲသ့ၣ်တဖၣ် ဒ်န့ၣ်အသိး ယွၤပကစၢ် ပဆၢဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဝဲသ့ၣ် ဆိၣ်ဂ့ၤဝဲသ့ၣ်တဖၣ်တၢ်ဖံးတၢ်မၤ တၢ်လဲၤတၢ်က့ၤ ဆိၣ်ဂ့ၤပဒီပုၢ်ဝဲၢ်လၢမၤလၢပဒိၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဘၣ် ဆူညါစ့သးဒီမါဝၤခံဂၤခိၣ်ဆူၣ်ချ့ ဒီးတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢနီၢ်သိလ့ၣ် ဘါသကိးတၢ်ဒီးပှၤမၤစးထီၣ်လဲၤတၢ်က့ၤတၢ် ဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်လၢမၤလၢသိလ့ၣ်တၢ်ဖံးတၢ်မၤလီၤဆီ ပဆၢဘၣ်ပဒ့ခွါန့ၣ်ကျၢၤထူ အဝဲအိၣ်ဒီးလုၢ်သီခိၣ်သိလ့ၣ်သ့ၣ်တဖၣ်လၢဘၣ်တီခိၣ်ရိၣ်မဲဒီး လဲၤတၢ်က့ၤတၢ်ဆှၢဝဲသ့ၣ် ဒီးတကးဒီးပအိၣ်စ့ၢ်ကီးဒီး ပအိၣ်ခွါကၠီၣ်စိဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ တကးဒံးဘၣ် ပဒီပုၢ်ဝဲၢ်ခွါ Joseph ဒီးဒူၣ်ဖိထၢဖိသ့ၣ်တဖၣ် မၤသိလ့ၣ်တၢ်ဖံးတၢ်မၤဘါထုကဖၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢမၤတၢ်လၢတၢ်ခူၣ်လၢာ်ခူၣ်ထူ လီၤဘၣ်ယိၣ်လီၤ. ဒူပျၢၤဟီၣ်ခိၣ်လီၤပှီၢ်ဒီတဒၢဝဲသ့ၣ်တဖၣ် ဒီးတၢ်ဖံးတၢ်မၤဟဲဒူလၢတၢ်ဆူးတၢ်ဆါတကး ပဒီပုၢ်ဝဲၢ်တနီၤကူၣ်လဲၤမၤကၤ နကဆိၣ်ဂ့ၤဝဲသ့ၣ်တဖၣ် တနီၤဆါတၢ်ပှ့ၤတၢ် ဆိၣ်ဂ့ၤဝဲသ့ၣ်တဖၣ် ဒီးတကးဒံးဘၣ် ဆိၣ်ဂ့ၤကစၢ်ဖိမုၣ်ခွါသ့ၣ်တဖၣ် စံးထံၣ်န့ၢ်တၢ်ဖံးတၢ်မၤခဲလၢာ် ကဘၣ်ဆိၣ်ဂ့ၤဆိၣ်ဝါ ပှဲၤပှဲၤဘၣ်အိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢကစၢ်ဖိမုၣ်ခွါသ့ၣ်တဖၣ်အါန့ၢ်ဒံးအလီၢ်ဒီးဘၣ်ဘျုးဘၣ်ဆိၣ်လၢနၤတကး ပဒီပုၢ်ဝဲၢ်လၢလဲၤဖံးလဲၤမၤထံဆၢကီၢ်ဆၢ လဲၤဖံးလဲၤမၤလၢထံဂၤကီၢ်ဂၤ ဒ်န့ၣ်အသိး ကစၢ်သးဘိယွၤတနီၤလၢကလဲၤအဂီၢ် ကတဲာ်ကတီၤလိာ်စ့ဒ်လၢပီလံ တနီၤကစၢ်သးဒူၣ်ဖိထၢဖိသ့ၣ်တဖၣ်ကကိးထီၣ်က့ၤအသး မ့ၢ်တၢ်ကီတၢ်ခဲလီၤ. ထံကီၢ်တဘ့ၣ်လၢပအိၣ်ခဲအံၤ ကစၢ်ယွၤဧၢ နသိၣ်လိပှၤလၢပကဘါထုကဖၣ်အါန့ၢ်ဒံး တနံၤအံၤပကအုကစွါအဃိတၢ်ဘျုးဒိၣ်မးလီၤ. ဒီးပစံးဘျုးနၤလၢနပာ်လီၤပှၤလၢနစုညါသးလၢမ့ၢ်ထံကီၢ်တဘ့ၣ်အံၤ လၢပကမုၢ်လၢ်တၢ်လၢကစၢ်ယွၤလိၤလိၤလၢ ကပၢဒီးထံကီၢ်တဘ့ၣ်အံၤ ကမ့ၢ်က့ၤကီၢ်ပယီၤလၢခရံာ်အဂီၢ်ကသ့အဂီၢ်အဃိတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢ ကစၢ်သးဖံးတၢ်မၤတၢ်လၢစံၣ်အိၣ်ပှဲၤအိၣ်သ့ၣ်တဖၣ်လီၤ. ပသ့ၣ်ညါ ကစၢ်သးပဒီပုၢ်ဝဲၢ်လၢမၤလၢစံၣ်အိၣ်ပှဲၤသ့ၣ်တဖၣ် တနီၤတၢ်ဖံးတၢ်မၤတဝံၤဒံးဘၣ် ကစၢ်ဒီတလၢတၢ်ကိၢ်ဆူနၤအံၤ တၢ်မ့ၢ်ပျံၤသွဲၣ်တၢ်ပိာ်ဖးကလုာ်ကလုာ် ဒီးတၢ်တြီမၤတံာ်တာ်လၢအဟဲဝဲဒၣ်တၢ်လီၤပျီပျၢမူဖးဖီမ့ၢ်ဂ့ၤ လၢကလံၤကျါမ့ၢ်ခဲလၢာ်ခဲဆ့ ဒီပုၢ်ဝဲၢ်လၢမၤလၢဆီၣ်ကရၢၢ်တၢ်ဖံးတၢ်မၤလီၤ. ကစၢ်ဒီတဒၢဝဲသ့ၣ်တဖၣ်ဒီးဟ့ၣ်လီၤဟီၣ်ခိၣ်ဝဲသ့ၣ်တဖၣ်လၢဟူးဒီးပစီၤထံလၢအသးထီၣ်လၢအဂ့ၤ ဒီးကစၢ်ဧၢ အဝဲသ့ၣ်တၢ်သူတၢ်သးကဘၣ်လီၤဘၣ်စးတကးဒီး ပအိၣ်ဒီးကစၢ်ဖိမုၣ်ဖိခွါလၢဖံးမၤလၢသံၣ်ပှၢ်ကစီတၢ်ဖံးတၢ်မၤ ပစံးဘျုးကစၢ်လၢပဝဲၢ်ခွါခိၣ်ဘီကီး အကဆှီဝဲဒၣ်ဖှံလီၤဂ့ၤဘၣ်အဃိ ပစံးဘျုးနၤ, ဒီးမၤဖျါ ကိးမုၢ်ဂီၤဒီးပထံၣ်ဘၣ်ဟဲဘူၣ်ဟဲဘါသကိးတၢ် ဒီးပဝဲသ့ၣ်တဖၣ် လီၤဆီဖိမုၣ်ဖိထံဆၢသီဝဲဒၣ်အပလ့ၤပလၢ်န့ၣ် အိၣ်ဒီးတၢ်အချံတခါ, တမ့ၢ်ကီချံဘၣ်အဖျၢၣ်ဖိဖးဒိၣ်ညါအဃိ ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ် မ့ၢ်ဒ်အဝဲနာ်ဝဲအသိး မ့ၢ်ဟဲဘါဒိဖျဲး ကစၢ်ကမၤဘျါက့ၤအီၤအသိး ကစၢ်မၤဘျါက့ၤအီၤ တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ် ဆီကိၣ်ဆိၣ်ချ့, ဒီးတကးနါမိၢ်ပှဲၤအဝၤလၢကဆီဒုးတၢ်ဘၣ်လီၤဘၣ်စးကမၤက့ၤသးဃုာ်ဒီး ကစၢ်သးဘိယွၤ, ပအိၣ်ဒီးကစၢ်သးဘိယွၤ ဖိလံၤသ့ၣ်တဖၣ်ဆှၢထီၣ်ဆှၢလီၤကဆီ, နကဆိၣ်ဂ့ၤဘၣ် ပကၠီဒုလၢတၢ်ဆှၢထီၣ်ဆှၢလီၤကဆီ လဲၤကတံၢ်ဂ့ၤဘၣ်ဘၣ်တကးဒံးဘၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢမၤကသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ်ကိးဂၤဒဲး ကစၢ်သးဘိတနီၤဘၣ်သူဝဲ chainsaw ပူၤလၢတၢ်တလံၣ်တလဲၣ် နီၢ်သူသိလ့ၣ်ပူၤလၢတၢ်ဟးဂီၤ တနီၤဘၣ်သူဝဲဒၣ် ကစၢ်ကဆီဂံၢ်ဘါသ့ၣ်တဖၣ်ပူၤလၢတၢ်ဘၣ်ဒိဘၣ်ထံး ကိၣ်န့ၣ်ရူကဆီစုတခီကဘျါက့ၤဂ့ၤဘၣ်ဘၣ် တကးဒံးဘၣ် ကစၢ်သးဘိကဆီသ့ၣ်တဖၣ် ယဆိကဒီးပၢဆှၢဒီးပှၤလၢအမၤသကိးတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ် ကိးဒံနီၢ်ဂၤဒဲး ကဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ ပကွၢ်ဒီးသးကညီၤဆူနၤ ဘါထုကဖၣ်စ့ၢ်ကီး ပစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤကစၢ်ယွၤဆှၢလီၤန့ၢ်ပှၤလၢကဟဲအိၣ်ကဒုဒီးပဝဲသ့ၣ်တဖၣ်လီၤ. ဆိၣ်ဂ့ၤဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ကစၢ်ဧၢ ပဘါထုကဖၣ်လီၤ. ဖိခွါအဲၣ်ထူတီအဂီၢ် ဘါထုကဖၣ်လီၤ. ဘၣ်ဆၣ်ကစၢ်ယွၤ နအဲၣ်အီၤဒီးနကိးက့ၤလံ တၢ်ခဲလၢာ်ဒ်ကစၢ်ဧၢ ပမၤတဘၣ်ဘၣ်နာ်က့ ကစၢ်ပမ့ၢ်ဒၣ်မုၢ်တနံၤ ပှၤတမှံၤသ့ၣ်တဖၣ်လီၤ. အဃိကစၢ်နကဆိၣ်ဂ့ၤဘၣ်ဒူၣ်ဖိထၢဖိလီၤဆီမိၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒီပုၢ်ဝဲၢ်လၢအိၣ်လီၤတဲာ်တ့ၢ်ဒီးဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအိၣ်လၢတၢ်ဆူးတၢ်ဆါလီၤမံခိၣ်လီၤဆီတၢ်သ့ၣ်ညါသ့ၣ်ညါဘၣ်ကဲ ကဘၣ်လဲၤဆှၢတၢ်ကိၢ်တၢ်ပူၤလၢဝ့ၢ်တကူၣ်လီၤ. ကစၢ်အဝဲစ့ၢ်ကီးအိၣ်ဒီးတၢ်ဆူးတၢ်ဆါလၢမ့ၢ်ယံာ်ဖျ့ ဒီးတကးဒံးဘၣ် ကစၢ်အဝဲဒ်မ့ၢ်ပှၤတဂၤလၢသးဖှံကဲလီၤ. ကစၢ်နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါဒီးတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤတကးဒံးဘၣ် ကိၣ်တၢ်ဝါလၢအံးထွဲကွၢ်ထွဲကစၢ်နကဆိၣ်ဂ့ၤအီၤ ဒီးကိၣ်တၢ်ပၢအူကိၣ်ဆိၣ်ချ့ထီၣ်က့ၤဘၣ် မၤလၤကပီၤတၢ်ကဲထီၣ်ဘၣ်တၢ်ဂံၢ်သးနီၢ်နီၢ် ပအိၣ်ဒီးဘုဒ့မ့ၢ်အဝါဖီလီၤ. အဝဲဒၣ်တၢ်ဆူးတၢ်ဆါလၢဒိၣ်ခီဖျိလၢ cancer spread သးလၢအပူၤ ဒီးဂံၢ်ဘါတအိၣ်ဘၣ် အဃိကစၢ်သးဘါထုကဖၣ်လၢအဝဲဒၣ်အဂီၢ်လီၤ. တၢ်ဆူးတၢ်ဆါဘါတံာ်တာ်ဒ်ကစၢ်ဘၣ်ဃးလၢပှၤတကပၤဒီးလၢအံၤကျိၤတပၤအဃိဘါထုကဖၣ် cancer တၢ်ဆူးတၢ်ဆါတခါအံၤသုတကဲထီၣ်တၢ်ကီတၢ်ခဲဒိၣ်န့ၢ်အံၤတဂ့ၤ ဒီးတၢ်လၢအတူၢ်တန့ၢ်န့ၣ် ကစၢ်ဧၢ တဘၣ်သုဒုးတူၢ်အီၤတဂ့ၤ ဒီးကစၢ်နမ့ၢ်ဒုးတူၢ်အီၤစ့ၢ်ကီး နကတဲာ်ကတီၤတၢ်ဆိၣ်ဂ့ၤဒီးအဒိၣ်ကတၢၢ်ကဲထီၣ်က့ၤတၢ်အုၣ်သးအဂီၢ် မၤစၢၤလီၤဆိၣ်ဂ့ၤဘၣ်အဝၤ လၢအံးထွဲကွၢ်ထွဲဖိခံဂၤ နကဆိၣ်ဂ့ၤအဃုာ်ဒီး ဒူၣ်ဖိထၢဖိလၢဘၣ်ထွဲဒီးအဒိၣ်ကတၢၢ်ဖိတဂၤအံၤမ့ၢ်ဒၣ်ပှၤသးစၢ်ဝဲဒၣ် 30 ဘၢၣ်ကဝီၤလီၤ. ကစၢ်ဧၢ မ့ၢ်ပှၤလၢအိၣ်ဒီးတၢ်စံးထီၣ်ပတြၢၤသူၣ်သးဆၢတၢ်သ့မး နကဆိၣ်ဂ့ၤဒီးမၤဘျါက့ၤဒီးကမၤလၤကပီၤဒံးနၤဆူညါကွ့ၢ်ကွ့ၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးမၤအါမုၢ်လၢဘၣ်ဆဲးဝဲဒၣ် chemo ပအိၣ်စ့ၢ်ကီးဖိမုၣ်စၢ်လီၤအဲၣ်လၢဘၣ်ဆဲးဝဲဒၣ် chemo တကးဒီး ပအိၣ်ဒီး ပသရၣ်မုၣ်သဲမး အဝဲဒ်ဆဲး chemo အခိၣ်ပှဲၤလံ သရၣ်မုၣ်စၢ် သရၣ်မုၣ်နိနၤသ့ၣ်တဖၣ် သရၣ်ထံမူအဖိမုၣ်သ့ၣ်တဖၣ် ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီးလၢပဖိမုၣ်အဖီ ဒီးတကးဒံးဘၣ်ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးခိၣ်ထူမိၢ်လၢ throat cancer တကး ထံကီလၢ throat cancer ဘါထုကဖၣ်လၢညါဘိၣ်ဂီၢ်လၢဘၣ်ကွၢ်ဆၢၣ် cancer တကး သရၣ်အဲၣ်ဒိးဝါမံၤဝါပိာ်မုၣ်လၢဘၣ်ကွၢ်ဆၢၣ် cancer ဒီးအိၣ်ဒၣ်ကသံၣ်ဝၣ်ဆဲကသံၣ်သီ နကဆိၣ်ဂ့ၤအီၤ ဘါထုကဖၣ်လၢကစၢ်ပအိၣ်စ့ၢ်ကီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အံၤ လၢပှၤနစၢ်ဖိယ့ၣ်ၡူးခရံာ်အမံၤ ကစၢ်ဧၢ ပမၤတဘၣ်ဘၣ် ဘၣ်ဆၣ်မၤဘျါက့ၤဝဲသ့ၣ်တဖၣ်ဒ်နမ့ၢ်ကစၢ်တဂၤလၢသးကညီၤတၢ်အသိးန့ၣ် နမ့ၢ်ကစၢ်လၢအိၣ်ဒီးပှၤလၢမ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ် ဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိ ကစၢ်ပနာ်လီၤ လၢပဘါထုကဖၣ်အဃိကဘျါလီၤ. ဘၣ်ဆၣ်တမ့ၢ်လၢပလၤပကပီၤ တမ့ၢ်လၢပဃိဘၣ်. တၢ်လၤကပီၤခဲလၢာ်မ့ၢ်ဒၣ်ယွၤအတၢ်ကြၢးဒီးကစၢ်ယွၤ ဒီးပဟ့ၣ်တၢ်လၤကပီၤခဲလၢာ်ဆူကစၢ်န့ၣ်လီၤ. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအကျါ ဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ ပအိၣ်စ့ၢ်ကီးဒူၣ်ဖိထၢဖိတနီၤဘၣ်ကးအသး တနီၤဘၣ်အိၣ်ဒံးကသံၣ်ကသီသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢကစၢ်ကမၤဘျါက့ၤကစၢ်ဖိမုၣ်ခွါသ့ၣ်တဖၣ်အံၤ ခဲလၢာ်ခဲဆ့လၢခရံာ်အမံၤန့ၣ်တက့ၢ်. ဒီးပအိၣ်စ့ၢ်ကီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါအခံ ကစၢ်အယံာ်ဘျါလ့ဘဲနၤ သွံလ့ဘဲနၤသ့ၣ်တဖၣ် ယံာ်ဘဲနၤယိယိသ့ၣ်တဖၣ်အိၣ်စ့ၢ်ကီးလီၤ. တညီနီတခါဘၣ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒ့မ့ၢ်ရ့ၣ်ဖိ တကးဒံးဘၣ် ဘါထုကဖၣ်လၢပဒ့မလါအိၣ်စ့ ဒီးတကးဒံးဘၣ် ပအိၣ်စ့ၢ်ကီးဒီး ကစၢ်ဒီပုၢ်ဝဲၢ်လၢဘၣ်ကွၢ်ဆၢၣ်လ့ဘဲနၤ တၢ်ဆူးတၢ်ဆါသ့ၣ်တဖၣ်အကျါ သွံလ့ဘဲနၤ သရၣ်အံၣ်စဲဝါ ဘါထုကဖၣ်လၢဒီပုၢ်ဝဲၢ်မရူစံသ့မၤကတနံၤ ပထံၣ်ဒီး အခီၣ်တကံ ဘါထုကဖၣ်လၢကစၢ်ကမၤဘျါက့ၤအီၤ တကးဒံးဘၣ် ပဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးညါ လၢအမ့ၢ်ညါသးဖီ ဘၣ်ကွၢ်ဆၢၣ်မဲာ်ဒီး သွံလ့ဘဲနၤ တကးဒံးဘၣ် ဖိမုၣ်ကလုာ်မုာ် ဘၣ်ကွၢ်ဆၢၣ်သွံလ့ဘဲနၤ တကးဒံးဘၣ် ယွၤကစၢ်ဘါထုကဖၣ် ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ဘါထုကဖၣ်စ့ၢ်ကီး ကစၢ်သးဘိယွၤ ပအိၣ်စ့ၢ်ကီးဒီး ပဒ့မနီစၢ်ဘိ ဘၣ်ကွၢ်ဆၢၣ်မဲာ်ဒီး ယံာ်ဘျါလ့ဘဲနၤ ကစၢ်ကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤ ဒီးတကးဒံးဘၣ် ဘါထုကဖၣ်လၢတံၤဂၢၢ်ကျၢၤစ့ၢ်ကီးဝဲဒၣ် ဘၣ်ကွၢ်ဆၢၣ်မဲာ်ဒီး ယံာ်ဘျါလ့ဘဲနၤ ကစၢ်ဧၢ ဒူၣ်ဖိထၢဖိလၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤ အဒိၣ်ကတၢၢ်တၢ်ဆူးတၢ်ဆါလၢမၤတံာ်တာ်လၢပှၤနစၢ်ဖိယ့ၣ်ၡူးခရံာ်အမံၤ ဒ်နမ့ၢ်ကစၢ်တဂၤလၢအလီၤယဘၣ်တီၢ်အိၣ်သုဘျါအဃိ ကစၢ်တၢ်ဘျုးလၢတနံၤအံၤ ပမ့ၢ်ကစၢ် ပအိၣ်ဒီးကစၢ်လၢမၤဘျါက့ၤတၢ်ခဲလၢာ်သ့ဒီးမၤတၢ်ခဲလၢာ်ဘၣ်အဃိ တၢ်ဘျုးဒိၣ်မးလီၤ. ကစၢ်နစံးပှၤလၢပာ်ထီၣ်တၢ်ဝံတၢ်ယိးအဃိ တနံၤအံၤပအိၣ်လၢကစၢ်မဲာ်ညါ ပာ်ထီၣ်တၢ်ဝံတၢ်ယိးသ့ၣ်တဖၣ်အံၤ လၢတၢ်နာ်အံၤကစၢ်ဧၢ, ကမ့ၢ်တၢ်နးတၢ်ထူဒီးကစၢ်ကမၤဘျါက့ၤကစၢ်ဖိမုၣ်ခွါသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်အမံၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပကွၢ်တၢ်သးကညီၤဆူနၤ ဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးစၢၤသူၣ်စၢၤသွံၣ်ထီၣ်သ့ၣ်တဖၣ် ညါအဲၣ်ထု ဘါထုကဖၣ်လီၤခိၣ်လၢဆီဖဲန့ၣ် အဃံတၢ်ဂံၢ်စၢ်ဘါဖဲန့ၣ် ကီၢ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်လၢကစၢ်ကမၤဘျါက့ၤ တကးဒံးဘၣ် ဖိမုၣ်အဲၣ်လၢာ်သးစ့ၢ်ကီး ကစၢ်ဘျုးဖှိၣ် အဝဲကွဲးဘၣ်ကးဘၣ်ဒၣ်သးဝံၤအဂ့ၤဘၣ်ဘၣ်လၢဘၣ်ဃးဒီးကီၢ်တၢ်ဆူးတၢ်ဆါဒီးကစၢ်ဘျါက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညၣ်မဲာ်ယဲၢ်အိၣ်ဒီးစံးဆၢသူၣ်ဆၢ ဘါထုကဖၣ်ကစၢ်ကမၤဘျါက့ၤဃုာ်ဒီး ဘါထုကဖၣ်ညါစံးလၢဟဲမိၢ်နကဆိၣ်ဂ့ၤအီၤ တကးပအိၣ်ဒီးမၤကဘျၣ်ဖဲညါစၢ်ယွၤအဲၣ်မးလ့ၤပတံၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လီၤ. တံၤန့ၣ်ရူနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ထီၣ်က့ၤလၢစံးဆၢသူၣ်ဆၢတၢ်ဆါ တံၤသကိးသးဝါမၤအဲၣ်စ့သ့ၣ်တဖၣ် ဘါထုကဖၣ်လီၤ. ကအိၣ်ဆူၣ်အိၣ်ချ့မၤလၤကပီၤနၤဆူညါကွ့ၢ်ကွ့ၢ်ဒီးတကးဒံးဘၣ်တၢ်လၢဘၣ်ထွဲဒီးခဲလၢာ်ခဲဆ့ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ်ဒိၣ်ပနါတိၤ သရၣ်မုၣ်ဒိၣ်တကးဒံးဘၣ် သရၣ်မုၣ်ဖီလူလူ သရၣ်မုၣ်ဖဲစ့သ့ၣ်တဖၣ် အဝဲသ့ၣ်ဘၣ်အိၣ်ဒၣ်စံးဆၢသူၣ်ဆၢကသံၣ်ထီဘိလီၤ. ဆိၣ်ဂ့ၤအီၤဒ်သရၣ်ဒိၣ်ဝီလ့ၣ်စမံး အကဘၣ်ကွဲးစ့ၢ်ကီးမဲာ်ချံ နကဆိၣ်ဂ့ၤအီၤ ဖံတီၢ်အိလၢကွဲးမဲာ်ချံတၢ်ဘၣ်လီၤဘၣ်စးကမၤသးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒ်ပာ်ဘံလၢပာ်လၢကွဲးဃာ်မဲာ်ချံ နကဆိၣ်ဂ့ၤအီၤန့ၣ်တက့ၢ်. တၢ်ဘၣ်လီၤဘၣ်စးခဲလၢာ်ကမၤသးဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ နူဖိအပၢ်လီၤ. ကစၢ်လၢကလုၢ်မၤတံာ်တာ်ဝံၤ ဟးထီၣ်က့ၤလီၤဘၣ်လီၤဘၣ်စး ဘၣ်ဆၣ်ကတိၤတၢ်တသ့ဒံးဘၣ်အဃိ ကစၢ်ဧၢ ပျံၤလၢအဆိၣ်ဂ့ၤ ကစၢ်ဧၢ ပှၤနစၢ်ဖိယ့ၣ်ၡူးခရံာ်မၤလီၤကဆှၣ်က့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအါမံၤ ကစၢ်သးဘိယွၤဧၢ တၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်ခဲလၢာ်ခဲဆ့ တနံၤအံၤကမ့ၢ်ဒၣ်တၢ်ထူၣ်ဖျဲးဒီးနံၣ်သးခုလၢအဝဲသ့ၣ်တဖၣ်ကိးဂၤဒဲးအဂီၢ်ဒီး ကစၢ်ဧၢ ဝဲစ့ၢ်ကီးပကသးခုဘၣ် လၢအဝဲသ့ၣ်တဖၣ်ကစၢ်ဒိကနၣ်ပတၢ်ဃ့သကွံာ်ညါအဃိန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ပအိၣ်ဒီးပမၤမုၢ်ဆံး အဝဲဒၣ်အိၣ်ဒီးဟုသး ဒီးဒိၣ်ကတၢၢ်လၢအဝဲဒၣ်ဒၢလီၢ်ပူၤန့ၣ် အိၣ်ဒီးတၢ်အချံသ့ၣ်တဖၣ် လၢအမ့ၢ်ဝဲဒၣ်ယံာ်အ့အဃိ ဘါထုကဖၣ်လၢကစၢ်ကမၤဘျါက့ၤဒ်န့ၣ်အသိး ကစၢ်ကတဲာ်ကတီၤဖိသၣ်တုၤဆၢကတီၢ်ကိးဖျဲၣ်ဘၣ်ဂ့ၤဘၣ် စီၤမူဖီအမါနကဆိၣ်ဂ့ၤအီၤတကးဒံးဘၣ် ဘၣ်ဒီးတၢ်ဆံးအမါအိၣ်စ့ၢ်ကီးအိၣ်ဒီးဟုသး ဒ်န့ၣ်အသိး ဘါထုကဖၣ်လၢတံၤပၤဝံလၢပာ်ဒဲးမုၢ်အိၣ်ဒီးဟုသး နကဆိၣ်ဂ့ၤဘၣ်မၤကျိ အဝဲသ့ၣ်တဖၣ်အိၣ်ဒီးဟုသးတုၤဆၢကတီၢ်ဘၣ်ဒီးကဆံးစၢ်ဂ့ၤဘၣ်ဘၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်ဖိဆံးသ့ၣ်တဖၣ် ဒီးဒၢဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘါကိးဒ်နီၢ်ဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီးဒၢဝဲသ့ၣ်တဖၣ် ဖိဆံးတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးတၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ် ပအိၣ်ဒီးသူၣ်စၢ်သးဘီၣ်လၢမုၢ်မဆါန့ၣ်လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်လိၣ်သ့ၣ်တဖၣ် ထံကီၢ်တၢ်ဆီၣ်သနံးအဃိ တနီၤတုၤလၢထံဖျၢၣ် ကီၢ်ချၢလၢာ်လံ ကစၢ်ဘါထုကဖၣ် အဝဲသ့ၣ်တဖၣ်လဲၤဝဲဒီးနီၢ် overstay တနီၤနီၤကစၢ်တၢ်မၤတအိၣ်ဘၣ်ဒီးတၢ်မၤအိၣ်ဒ်ပစံးဘျုးကစၢ်ယွၤလီၤ. အဃိကတဲာ်ဒီးတၢ်ဆိၣ်ဂ့ၤ ဖိလၢအိၣ်တ့ၢ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤအီၤ ကစၢ်သးတၢ်မၤလိမၤဒိးလၢထံကီၢ်တဘ့ၣ်ဒ်ကစၢ်မ့တမ့ၢ်တၢ်လၢအပတီၢ်ထီၣ်ဘးဘၣ်ဆၣ် အဝဲသ့ၣ်ကထီၣ်စ့ၢ်ကီးအိၣ်လီၤကၠိတခါအံၤလီၤ. အဃိနကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တနီၤဒ်အိၣ်ဒီး private school သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိသၣ်စၢ်သ့ၣ်တဖၣ် ဟ့ၣ်တၢ်မူဆူညါ ကမ့ၢ်ပှၤသ့ၣ်တဖၣ်လၢ ဒုးဘၣ်ထွဲသးဒီးကစၢ်ဒီးကစၢ်ကဟ့ၣ်တၢ်ကူၣ်သ့လိၤလိၤဒ်စီၤဒၤနံးယ့လး စီၤမ့ၡး စီၤၡၤဒြး စီၤအဘ့းဒၤနကိးသ့ၣ်တဖၣ်အသိး ဒီးကစၢ်ဧၢ တနံၤအံၤဆၢဘၣ်သူၣ်စၢ်သးဘီၣ်သ့ၣ်တဖၣ်လၢ ဟဲဒီးမၤလၤကပီၤကစၢ်ကိးဂၤဒဲး ကစၢ်ဧၢ အိၣ်တ့ၢ်ဒၣ်ထဲ 17 နံၣ်အဖျးဒီးတနီၤဒ်ကစၢ်သးဘိကိးကီမီၤလၢဖီခိၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ကစၢ်သးတၢ်လၢဂံၢ်လၢဘါလၢအဆိးသီသ့ၣ်တဖၣ်အဃိ တၢ်လၢဂံၢ်လၢဘါလၢအလိၣ်ဒီးကစၢ်ကမၤပှဲၤက့ၤအီၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤအဝဲသ့ၣ်တဖၣ်တၢ်မၤလိမၤဒိး ဆိၣ်ဂ့ၤဘၣ်အဝဲသ့ၣ်တဖၣ်တၢ်ကူၣ်သ့ကဘၣ်တၢ်ဖံးတၢ်မၤတနီၤပာ်လၢကလဲၤမၤထံအကီၢ်သ့ၣ်တဖၣ်အိၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ဒီးဖိလံၤသ့ၣ်တဖၣ် လၢမၤသကိးတၢ်လၢသနၢၣ်ကီၢ်သနၢၣ်ဒဲးလၢခရံာ်တၢ်အိၣ်ဖှိၣ်ဒ်သးစၢ်သနၢၣ် ဆိၣ်ဂ့ၤဘၣ်ပဒ့ခွါသးစၢ်သးဖိသရၣ်သရၣ်ဟ့ၣ်သါ အဝဲဒၣ်လဲၤလၢကစၢ်မၢကလၢတၢ်မၤ Jubilee မ့ၢ်ဂ့ၤ တၢ်ပာ်စီဆှံ တၢ်ပာ်ဒိၣ် တၢ်ပာ်ထီၣ်က့ၤသရၣ်မုၣ်လၢ တၢ်ဟံးအါထီၣ်မူဒါ နကဆိၣ်ဂ့ၤတၢ်ရဲၣ်တၢ်ကျဲၤဒီးတၢ်လဲၤတၢ်က့ၤဒီးပှၤလၢအလဲၤတၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢ မၤသးဘိဒီးဖိခွါကၠဲညၣ်ဖိ မၤကန့ၣ်စံးလီၤဘၣ်တၢ်ဆါဟံၣ်ဂ့ၤဘၣ်လံအဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပအိၣ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ် မၤကတနံၤ ပှၤပတၢ်ဖံးတၢ်မၤအါ ပိာ်မုၣ်ကရၢခိၣ်နၢ်သ့ၣ်တဖၣ် အိၣ်ဒီးတၢ်ဒုၣ်တၢ်ဒီးဝဲလၢပကနၢ်ဟူတတုၤဘၣ်. ကစၢ်ဧၢ ဆိၣ်ဂ့ၤဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါလၢတၢ်မၤသကိးတၢ်တကးဒံးဘၣ် ပအိၣ်စ့ၢ်ကီးဒီး ကစၢ် Sunday School သးသရၣ်မုၣ်သ့ၣ်တဖၣ်လီၤ. တနံၤအံၤစ့ၢ်ကီးပအိၣ်ဒီး Saturday School သ့ၣ်တဖၣ် နကဆိၣ်ဂ့ၤသးသရၣ်မုၣ်ဒီးဖိလံၤသ့ၣ်တဖၣ်လၢတၢ်မၤလိမၤဒိး တကးဒံးဘၣ် ဘါထုကဖၣ်စ့ၢ်ကီးပိာ်မုၣ်ကရၢခိၣ်နၢ်သ့ၣ်တဖၣ် တကးဒံးဘၣ် ပအိၣ်စ့ၢ်ကီးဒီးပၢ်သ့ၣ်တဖၣ် ကစၢ်ဘါထုကဖၣ်လီၤ. ကအိၣ်ဆူၣ်အိၣ်ချ့မၤလၤကပီၤနၤဆူညါကွ့ၢ်ကွ့ၢ် ကမူထီၣ်က့ၤဒီးလၢသနၢၣ်ကိးသနၢၣ်ဒဲး တကးဒံးဘၣ် နတၢ်အိၣ်ဖှိၣ်တဖုပအိၣ်လၢတၢ်သနၢၣ်လီၤ. ဘၣ်ဆၣ်ပစံးဘျုးကစၢ်ယွၤ ကစၢ်ပာ်ထီၣ်ထီကစၢ်ကလုၢ်ကထါလီၤ. ကစၢ်ဧၢ ပဝဲသ့ၣ်တဖၣ်ပအိၣ်လၢတၢ်သနၢၣ်ဘၣ်ဆၣ် ဒ်တဘျီဃီပအိၣ်ဒီးပှၤမ့ၢ်အိၣ်ဂၤ 30 န့ၣ် ပတပာ်သိၣ်ဒိဖျဲနီတဂၤ ကစၢ်ဧၢ နကတဲာ်ကတီၤဝဲဒၣ် 30 မၤတကး 300 မၤတကးဘၣ်. ဘၣ်ဆၣ်တနံၤအံၤကစၢ်မၤကဟးတနံၤ 2 နၣ်ရံၣ်န့ၣ် ပဝဲပဆီတံၢ်သီ live လၢမ့ၢ်ဝဲဒၣ် Facebook တခါဒ်ဃုတဘၣ်လၢၤ. ဘၣ်ဆၣ်ဒ်လဲၣ်ကစၢ်သးဘိ တနံၤညါအံၤ နကတဲာ်ကတီၤတၢ်ဆိၣ်ဂ့ၤအါမးလၢကျိၤကွာ်လၢပကမၤသီထီၣ်ဒီးဃုအါထီၣ်ကစၢ်တၢ်ဘၣ်သးကွံာ်ဝဲဒၣ်အါမး ဒ်သိးပကထံၣ်သ့ၣ်ညါဘၣ်ကစၢ်ယွၤအတၢ်မ့ၢ်တၢ်လဲၣ်န့ၣ်ဂ့ၤန့ၣ် အိၣ်ဒံးဝဲဒၣ်အါမးအဃိန့ၣ် ကစၢ်ဧၢ တၢ်ဘျုးဒိၣ်မးလၢဒ်လဲၣ်ခီဖျိဘၣ်တၢ်တခါဒီးတခါ တၢ်ဘျုးဒိၣ်မးလီၤ. ကစၢ်သးဘိ ဘျီဝဲလၢဘူၣ်သကိးဘါသကိးတၢ်လၢ Zoom meeting ဒီးလၢ YouTube channel သ့ၣ်တဖၣ် တကးလၢ Telegram သ့ၣ်တဖၣ်ဒ်တၢ်လီၤဆီတအိၣ်ဘၣ်အဃိ ပသးခုလၢအဝဲသ့ၣ်ဘူၣ်သကိးဘါသကိးယၤသ့ဒံး ဒီးကစၢ်မ့ၢ်ဝဲလၢ Facebook သ့ၣ်တဖၣ်ဒ်ကစၢ်သးဘိယွၤဧၢ ပဝဲသ့ၣ်တဖၣ်ပနၢ်တပၢၢ်ဘၣ် ဘၣ်ဆၣ်ဒ်လဲၣ် ပစံးဘျုးကစၢ်ယွၤဒိၣ်မး လၢပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ဒံးယွၤလၢပတၢ်ဘၣ်ထွဲတုၤအိၣ်သ့ဒံးအဃိတၢ်ဘျုးလီၤ. ဒီးဆိၣ်ဂ့ၤဖိမုၣ်သ့ၣ်တဖၣ်လၢမၤသကိးတၢ်လၢ media သ့ၣ်တဖၣ်ကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤ ဟ့ၣ်အီၤတၢ်ကူၣ်သ့ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပကွၢ်တၢ်သးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ် ပအးလီၤကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤခရံာ်အိၣ်ဖျဲၣ် အဝဲသ့ၣ်တဖၣ်သုတမ့ၢ်ထဲဟးဒုးအိၣ်ဖျဲၣ်ပှၤခရံာ်တဂ့ၤ မ့ၢ်တခီကမ့ၢ်ပှၤလၢအမၤန့ၢ်ခရံာ်လၢကစၢ်ဟ့ၣ်ကသ့ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီး ပှၤမၤသကိးတၢ်သ့ၣ်တဖၣ်ဒ် နတၢ်အိၣ်ဖှိၣ်တဖု ကစၢ်သးဘိယွၤတၢ်အိၣ်ဖှိၣ်သရၣ်မ့ၢ်ဒၣ်ကစၢ်ခရံာ်လီၤ. ပှၤလၢအမၤသကိးတၢ်ကိးဂၤဒဲးကအိၣ်ဒီးတၢ်ဆီၣ်လီၤသး သုတမ့ၢ်တၢ်ပာ်မၤသးဒီး သုတမ့ၢ်စ့ၢ်ကီးတၢ်ဖျါလၢခိတဂ့ၤ တၢ်အိၣ်လၢကစၢ်အမဲာ်ညါ ကစၢ်ဧၢ ထံၣ်ပှၤဒ်နဆၢထံၣ်ပှၤအသိးတကး တၢ်ဃ့သ့ၣ်ညါလၢပဃ့သ့ၣ်ညါသ့ၣ်တဖၣ်စ့ၢ်ကီး ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤလၢပကစၢ်ဖိယ့ၣ်ၡူးခရံာ်အမံၤတကးဒံးဘၣ် ဆိၣ်ဂ့ၤဒီးမၤစၢၤပှၤမၤသကိးတၢ်ဆၣ်လၢအဒိၣ်ကတၢၢ်တုၤလၢအဆံးကတၢၢ် ဆိၣ်ဂ့ၤသ့ၣ်တဖၣ်ကိးဂၤဒဲးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးတၢ်မၢလီၤသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသး ကစၢ်ဧၢ ပက့ၤဒုးတမၤတၢ်မၤတသ့ဒံးဘၣ် ပကစးထီၣ်အူယဲၢ်ဒီးအဂီၢ်ဒီးတၢ်ကီတၢ်ခဲဖိဒုးအိၣ် ဒီးတၢ်သူၣ်ထီၣ်လၢကဘီဒီးကစၢ်ဘီန့ၢ်ပှၤ ကစၢ်သးအဂ့ၢ်လဲၣ် တနံၤအံၤတၢ်ဒိၣ်တၢ်လုၢ်တၢ်ပှ့ၤသ့ၣ်တဖၣ် ပခးမၤကီလီၤ. ဘၣ်ဆၣ်ကစၢ်ပနာ်လီၤ တုၤကစၢ်ယွၤမၤတၢ်လံန့ၣ် တၢ်မနုၤမးသရီတသ့ဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ကညီတ့ ဒီးအ့ၣ်ယွၤလၢတၢ်မၢလီၤခံခါစ့ၢ်ကီး ကစၢ်ဧၢ ဘါထုကဖၣ်လီၤ. ပှၤလၢမၤသကိးတၢ်ခဲအံၤ ဒီးပှၤဒ်ပလဲၤကနၣ်ဆိတတုၤဒံးဘၣ် ဘၣ်ဆၣ်ပနာ်လီၤ ကစၢ်သးဘိယွၤထီဘိ ကစၢ်ကတဲာ်ကတီၤတၢ်ဆိၣ်ဂ့ၤကျဲ ဒီးတၢ်မူထီၣ်ဂဲၤထီၣ်ကမၤက့ၤသးမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပှၤလၢဟ့ၣ်လီၤသးလၢ တၢ်မၢလီၤသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဆိၣ်ဂ့ၤဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နတၢ်အိၣ်ဖှိၣ်တဖုအံၤ ကစၢ်သးဘိယွၤဧၢ တၢ်မူထီၣ်ဂဲၤထီၣ်ကမၤအသးလၢသနၢၣ်ကီသနၢၣ်ဒဲးတကးဒံးဘၣ် ကစၢ်သးပှၤကိးဂၤဒဲးကမ့ၢ်ပှၤသ့ၣ်တဖၣ်လၢကဲထီၣ်ပှၤအုၣ်သးကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ သးဘါထုကဖၣ်လီၤလီၤဆီဆီ လၢကစၢ်သးတနွံညါအံၤတကးဒံးဘၣ် Monday ပအိၣ်ဒီး နံၣ်ဆၢဆၢလၢပကနုာ်လီၤဆူ 2025 လီၤ. ကစၢ်မ့ၢ်စ့ၢ်ကီးကညီနံၣ်ထီၣ်သီ, ဒီးမ့ၢ်စ့ၢ်ကီးနံၣ်ထီၣ်သီလၢခရံာ်နံၣ်ထီၣ်သီအဃိ ဘါထုကဖၣ်အးလီၤတၢ်ခဲလၢာ်ဆူနၤဒီးဒိးပၢဒိးဆှၢဒီး တၢ်လၢပကဖံးမၤခဲလၢာ်တကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးတသီခံသီသၢသီ လၢ 2025 ကစၢ်သးဘိ ပအိၣ်စ့ၢ်ကီးဒီး တၢ်ဒုးတၢ်အီၤသၢသီလၢပဝဲသ့ၣ်တဖၣ် ပကဟံးန့ၢ်သးတၢ်ဂံၢ်တၢ်ဘါလၢ 2025 အဃိန့ၣ် လၢခံဒဲးကစၢ်ပဝဲသ့ၣ်တဖၣ် ဟ့ၣ်ပှၤတၢ်ဂံၢ်တၢ်ဘါဒီးကနုာ်လီၤဘၣ်ဒီးမၤလၤကပီၤဘၣ်ကစၢ်ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ တယံာ်လၢၤဘၣ် အိၣ်ဒံးဒၣ်စှၤသီလီၤ နကဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ခိၣ်နၢ်လၢခံတခီအံၤနီၢ်တၢ် ပသရၣ်မုၣ်ဒိၣ် Doctor Paula, သရၣ်မုၣ် Doctor Paula စ့မ့ၢ်ဂ့ၤ, သရၣ် Doctor လုၢ်ဒိၣ်မ့ၢ်ဂ့ၤ, တဂၤသရၣ်ဒိၣ်ကဲဘျုးမူမ့ၢ်ဂ့ၤ, သရၣ်လၢကမၤသကိးတၢ်လၢတၢ်အုၣ်သးမ့ၢ်ဂ့ၤ, တၢ်မၤသကိးတၢ်တၢ်သူၣ်သးဆၢ ဆိၣ်ဂ့ၤသ့ၣ်တဖၣ်ကိးဂၤဒဲးတကးဒံးဘၣ် အိၣ်ဆိၣ်ဂ့ၤစ့ၢ်ကီးဒ်တၢ်အိၣ်ဖှိၣ်ပူၤပှၤမၤသကိးတၢ်သ့ၣ်တဖၣ်ကိးဂၤဒဲး, ဒီးကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပလုၢ်ထီၣ်ပာ်စီဆှံလၢကစၢ်အဂီၢ်န့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဘၣ်ထွဲဒီးစၢ်ပၢ ခိၣ်နၢ်သ့ၣ်တဖၣ် တနံၤအံၤကအိၣ်ဒီး 50 Jubilee နကဆိၣ်ဂ့ၤအီၤ ဒ်သိးဘၣ်ထွဲစ့ၢ်ကီးဒီးကီၢ်ခိၣ်နၢ်သ့ၣ်တဖၣ် ဘါထုကဖၣ်လီၤ. ကီၢ်ဆီတံၢ်ဘၣ်ကွၢ်ဆၢၣ်တၢ်ဒုးတၢ်ယၤ တၢ်ပျံၤတၢ်ဖုးတၢ်ဆီၣ်သနံး တကးဒံးဘၣ် ကစၢ်ဧၢ ဘၣ်စ့ၢ်ကီးပဒီပုၢ်ဝဲၢ်လၢပမိၢ်သ့ၣ်တဖၣ်လၢကီၢ်ပယီၤထးခီဃုာ်ဒီး ပဒီပုၢ်ဝဲၢ်လၢကယၤကီၢ်သ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ်လၢဖၣ်ပူၣ်သ့ၣ်တဖၣ် ဘါထုကဖၣ်လီၤ. ဆိၣ်ဂ့ၤမၤစၢၤထံကီၢ်သ့ၣ်တဖၣ်အံၤ လၢဘၣ်ကွၢ်ဆၢၣ်တၢ်ဒုးတၢ်ယၤ ဘါထုကဖၣ်ဒီတဒၢလၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢမၤလၢခွံဆၢခိၣ်နၢ်သ့ၣ်တဖၣ်လၢ MCC မ့ၢ်ဂ့ၤ MBC မ့ၢ်ဂ့ၤ ကဘါထုကဖၣ် KBC မ့ၢ်ဂ့ၤ ကိးဂၤဒဲး နကဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်လံာ်စီဆှံကၠိလၢအိၣ်ဒီးသ့ၣ်တဖၣ်အဃိ ပစံးဘျုးကစၢ်တနီၤလၢ online class သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်သရၣ်မုၣ်စၢ်လါမုၢ် ဒ်န့ၣ်အသိး အဝဲဒၣ်အိၣ်လၢသွံယီၤက့ ကစၢ်ကမၤဘျါက့ၤဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပသရၣ်မုၣ်မနၤၡ့မိၢ် နကဆိၣ်ဂ့ၤလီၤဆီမနၤၡ့မဲာ်ချံတခါအံၤ တၢ်ဘၣ်လီၤဘၣ်စးကမၤက့ၤသးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်သရၣ်ယသးမံၤပှၢ်ပိာ်မုၣ် သရၣ်အဲၣ်ဝါ ဒ်န့ၣ်အသိး ပခါခိၣ် Augustine ဒ်သိးဘါထုကဖၣ်စ့ၢ်ကီးလၢ စဖိဒါအမိၢ်လၢ တံၤသကိးဘံၣ်ထူလၢအိၣ်ဒီးလၢသွံယီၤက့န့ၣ်ဘၣ် ကစၢ်ကမၤဘျါက့ၤ ဟ့ၣ်က့ၤအီၤတၢ်ထူၣ်ဖျဲး တၢ်ဂံၢ်တၢ်ဘါအသီဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်ဒီးဖိမုၣ် Diana စ့ ဘၣ်သ့ဝဲဒၣ်အကလုၢ်တနွံခံဘျီ မ့ၢ်ဒၣ်ပှၤ 25 နံၣ်လၢအိၣ်ဒီးတၢ်တိာ်လၢကတလဲကလံၤအသီ နကဆိၣ်ဂ့ၤအီၤဃုာ်ဒီးဘါထုကဖၣ်စ့ၢ်ကီးလၢ ဖိမုၣ်ဆံးစၢ်ဖီဝဲစ့ၢ်ကီး ဘၣ်သ့ကလံၣ်တနွံတဘျီ ဆိၣ်ဂ့ၤဘၣ်တံၤသကိးမူဒံး, ဘၣ်သ့ကလံၣ်ခံသီတဘျီ တံၤသကိးဒံကိး ဘၣ်သ့ကလံၣ်တနွံတဘျီ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးမၤအဂံၢ်စၢ်ဝါလၢဘၣ်သ့ကလံၣ်တနွံသၢဘျီ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢကလံၣ်တၢ်ဂံၢ်စၢ်ဘါစၢ် ကုမၤဖိမိၢ်ပၢ် အန့ၣ်ရီတီကစၢ်မၤလ့ဒံးအကလံၣ်ခံ ပာ်လၢလၢာ်အိၣ် ကစၢ်တမှံပအိၣ်လီၤတနီၤလံအဃိ တၢ်ဘျုးမၤဒီးကစၢ်ကမၤလီၤက့ၤခဲလၢာ်ခဲဆ့ ဒီးတကးဒံးဘၣ် ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဘၣ်ကွၢ်ဆၢၣ်မဲာ်ဒီးကလံၣ်တၢ်ဂံၢ်စၢ်ဘါစၢ်ကိးဂၤဒဲး ဘၣ်ဆၣ်ကသံၣ်အိၣ်သံၣ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ဖိနံၤလၢဘၣ်တၢ်စၢဃာ်လၢသံၣ်အိၣ်ဂၤအိၣ် လၢကသံၣ်ကသီသ့ၣ်တဖၣ်ခဲလၢာ် ဘါထုကဖၣ်ဖိခွါလၢာ်ထူ 2020 အပူၤ တကထူၣ်ဖျဲးလီၤ. ဆိၣ်ဂ့ၤမၤစၢၤဖိခွါ လ့ကပီၤမ့ၢ်ဂ့ၤ ဘါထုကဖၣ်လၢငွေဖြူအဂီၢ်မ့ၢ်ဂ့ၤ တကး ဝ့လံၣ်ထူ နကဆိၣ်ဂ့ၤကထူၣ်ဖျဲးဒီးက့ၤ တကးဒံးဘၣ် ကစၢ်ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်လၢတၢ်တတီတလိၤသ့ၣ်တဖၣ်ကိးဂၤဒဲးစ့ၢ်ကီး ကထူၣ်ဖျဲးဒီးက့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မးလၢန့ၢ်ပှၤအခွဲး လၢတနံၤညါပအိၣ်ဘၣ်လၢကစၢ်အမဲာ်ညါ, ဒီးတနံၤညါအံၤအးလီၤဆိဘၣ်တၢ်ခဲလၢာ်ဆူကစၢ်စုပူၤအဃိတၢ်ဘျုးလီၤ. တနံၤညါအံၤတၢ်လၢဖံးမၤခဲလၢာ် ယွၤလၤကပီၤကအိၣ်ဖျါထီၣ်တကးဒံးဘၣ်, နစိနကမီၤကလဲၤဃုာ်တၢ်ဒီးပှၤဒီးနဲၣ်ပှၤလၢတၢ်လၢဘၣ်မၤလၢယွၤလၤကပီၤကအိၣ်ဖျါထီၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဃ့သကွံာ်ညါ ဘါထုကဖၣ်လၢပအိၣ်ဒီးတံၤသးဒ်ဒူၣ်ဖိထၢဖိ ဃုာ်ဒီးညါတဘိ ညါဆၣ်လါဒီးညါမုၢ်ဒါသ့ၣ်တဖၣ်လၢအဝဲသ့ၣ်လဲၤမၤတၢ်သးခုကစီၣ် လၢ Christmas လၢ Maipa နကဆိၣ်ဂ့ၤဝဲသ့ၣ်တဖၣ် ဘၣ်ဟ့ၣ်ခီဟ့ၣ်နီၤတၢ်, ဒီးနက့ၤထိဝဲဒီးပၢဆှၢဝဲသ့ၣ်တဖၣ် တကးဒံးဘၣ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢကစၢ်အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ခဲလၢာ်ခဲဆ့ နကဆိၣ်ဂ့ၤဝဲသ့ၣ်တဖၣ် ကွၢ်တနံၤညါပဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ် ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး ပအိၣ်စ့ၢ်ကီးပဖိပလံၤတနီၤ, ကစၢ်သးဘိယွၤဧၢ, လၢဘၣ်ပာ်ဖျါထီၣ်တၢ်ဆူးတၢ်ဆါ, လီၤဆီဒၣ်တၢ်ကစၢ်တနီၤအမံၤဒ်တသ့ၣ်ညါလၢၤဘၣ်, ကစၢ်သးနကဆိၣ်ဂ့ၤဖိတဂၤလၢထီၣ်တဆါအိၣ် 3 နံၣ်လံ, ဘၣ်ဆၣ်ဟးခံခါသၢခါဒီးလီၤဃံၤလီၤ, နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ, ဒီးတကးဒံးဘၣ်ပအိၣ်ဒီးဖိဆံးတနီၤ ကစၢ်အိၣ်ဖျဲၣ်သီသီဖိလီၤ, ကစၢ်သးဘၣ်ဆၣ် ဘၣ်ကွဲးဘၣ်ကါသး ကစၢ်နကဒီတဒၢ ကစၢ်ဘါထုကဖၣ်လၢဖိဆံးသ့ၣ်တဖၣ်အံၤအဂီၢ်လၢကစၢ်အစိကမီၤအဃိ, အဝဲသ့ၣ်တဖၣ် တၢ်ဘၣ်လီၤဘၣ်စးကမၤက့ၤအသးဒီးကစၢ်ကနီၤထီၣ်က့ၤအသးအဒိၣ်ကတၢၢ် ကအိၣ်ဆူၣ်အိၣ်ချ့က့ၤ ဂ့ၤဂ့ၤကလဲာ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သကွံာ်ညါထီၣ်တၢ်ဆူကစၢ်သးပူၤဒီးကွၢ်တၢ်သးကညီၤဆူနၤလီၤ. ပဂံၢ်စံးဘါစၢ်ပသ့ၣ်ညါ ဒီးပတကြၢးဘၣ်ဒီးကစၢ်တၢ်ဆိၣ်ဂ့ၤဆံးကတၢၢ်တခါဒၣ်လဲာ်ဘၣ်. ဘၣ်ဆၣ်မ့တမ့ၢ်လၢကစၢ်စ့ၢ်ကီး ပမၤတၢ်မနုၤမးတသ့ဘၣ်အဃိ ကစၢ်တနံၤညါအံၤတၢ်အိၣ်လၢကစၢ်အမဲာ်ညါအံၤန့ၣ် ကမ့ၢ်ဒ်ကစၢ်ယွၤဆၢထံၣ်ပှၤအသိး, ဒီးတနံၤညါအံၤတၢ်ဃ့လၢပဃ့သ့ၣ်တဖၣ် ခီဖျိခရံာ်အမံၤ ကစၢ်ကဃ့ဒီးမၤပှဲၤက့ၤန့ၢ်ပှၤဒီးတၢ်လၢအတြီယွၤတၢ်ဆိၣ်ဂ့ၤကျဲ မ့ၢ်ဒီးထူၣ်က့ၤန့ၢ်ပှၤခဲလၢာ်. တနံၤညါအံၤခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ်နၢ် တၢ်နၢ်ဟူတၢ်ကိၢ်တၢ်စံးတၢ်သး တၢ်ဆိကမိၣ်စု တၢ်ဖံးတၢ်မၤ တၢ်ထွဲခဲလၢာ်ကမ့ၢ်လၢယွၤအလၤကပီၤဒီးကမ့ၢ်တၢ်ဘၣ်ကစၢ်သးဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပှၤလၢအဘၣ်ထွဲဒီးပဝဲသ့ၣ်တဖၣ်ခဲလၢာ်အဂီၢ် ကစၢ်ဘါထုကဖၣ်လီၤ. အးလီၤတၢ်ခဲလၢာ်ဆူနၤ တမ့ၢ်လၢပဂ့ၢ်ပဝါပစီပစံးပတီပလိၤနီတခါဘၣ်. ခီဖျိလၢပကစၢ်အိၣ်ဒီးတၢ်အဲၣ်လီၤသုန့ၣ် ဘါထုကဖၣ်လၢယမံၤယကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုး ဒိးပၢဒိးဆှၢအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်အမံၤလီၤ. တၢ်အဲၣ်ပၢ်မုၢ်စီဆှံကစၢ်သးဘိယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၣ်ဒ်ပပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကလးပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒ်လၢဒ်ပှဲၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢတနံၤအံၤကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤဒီးဆှၢပှၤလၢကစၢ်ကလုၢ်ကထါ, သူၣ်ဝံၣ်သးဆၢစံးထီၣ်ပတြၢၤသကိးတၢ်ကိးဒံနီၢ်ဂၤဒဲးအလိၤ, ဃုာ်ဒီးတယဲပှၤလၢအမၤလၢစဲးဖီကဟၣ်သ့ၣ်တဖၣ်, ဟ့ၣ်အီၤတၢ်ထံၣ်သီတၢ်ဂံၢ်တၢ်ဘါ ဃုာ်ဒီးပှၤမၤသကိးတၢ်လၢတနံၤညါအံၤလီၢ်ကျဲသနၢၣ်ကိးဂၤဒဲးဒီး ကစၢ်ဖိမုၣ်ခွါလၢဘူၣ်ထီၣ်ဘါထီၣ်ပသကိးကစၢ်ယွၤ လၢသရိာ်စိမိပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ YouTube မ့ၢ်ဂ့ၤ, လၢ Telegram ကိးဒံနီၢ်ဂၤဒဲးအလိၤ, ဒီးကစၢ်ဖိမုၣ်ခွါသ့ၣ်တဖၣ်လၢ အိၣ်လၢကစၢ်မဲာ်ညါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လီၤဆီဖိမုၣ် Rosaline လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးတံၤဒီးဟံၣ်ဖိဃီဖိ ဒီးဒူၣ်ဖိထၢဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤ နံၤသးခု ကိးဒံနီၢ်ဂၤဒဲးဒီး ယွၤတၢ်မၤမုာ်ကလီၤဘၣ်လၢဒူၣ်ဖိထၢဖိဘၣ်လဲၤခီဖျိတၢ်ကွၢ်ဆၢၣ်မဲာ်လၢအမ့ၢ်တၢ်လီၤမၢ်သ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့အလိၤ, ကစၢ်အစိကမီၤကဘိၣ်ဘံမၤလၢာ်က့ၤယွၤပှၤမုၣ်ဒီး ဒုးအိၣ်ဆူၣ်ချ့ထီၣ်က့ၤအီၤ တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ သးဆၢဆိလိာ်ပသး, သရၣ်လါဒိၣ်ဒီးသရၣ် Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you always. May God bless you always. May God bless you forever. May God bless you always. Merry Christmas to you all. Same to you. တၢ်ဘျုး.